Starboy Karen History YouTube channel. ကဲ ဟါလၢအဂ့ၤ ပှၤဒိကနၣ်တၢ်ဖိလၢလီၤအဲၣ်လီၤကွံကိးဒ်နီၢ်ဂၤဒဲး, တဟါညါဒီးပတိၢ်နီၣ်ကဒီးလိာ်သးဒီးလံနီၤ. တဟါညါန့ၣ် ကဟဲတဲန့ၢ်သုတၢ်တဲဖိယိယိဖိတဖျၢၣ်နီၤ. တၢ်တဲတၢ်လၢတဖျၢၣ်ဖျၢၣ်န့ၣ် ခိၣ်တီန့ၣ်မ့ၢ်ဝဲဒၣ် ကၠီဖိၣ်ဃဲ, ကၠီဖိၣ်ဃဲနီၤ. ကၠီဖိၣ်ဃဲတဖျၢၣ်ဒီး ဂ့ၢ်ကျိၤဒုးယိယိဖိလီၤ. ပှၤနာ်က့သ့ၣ်ဒီးမုာ်တပှၢ်လီၤ တၢ်လၢတဖျၢၣ်ဖျၢၣ်အံၤ. ကဲ တမံၤတမံၤဒီး ပတတဲတၢ်ထီၣ်ပတမၤယံာ်လၢၤဘၣ်နီၤ. ပကလဲၤဟ့ၣ်ဂံၢ်ဟ့ၣ်ဘါ ဒီးပကလဲၤဒိကနၣ်သကိးဘၣ်ဃးလၢကၠီဖိၣ်ဃဲအဂ့ၢ်အကျိၤတထံၣ်နီၤ. ကဲ, တၢ်တဲဝဲဒၣ်လၢပျၢၤတဘျီနီၤ, ဘၣ်ဃးလၢအဝဲဒၣ်ဖိၣ်ဃဲန့ၣ် အိၣ်ဝဲဒၣ်တဂၤနီၤ. ဖိၣ်ဃဲတဂၤန့ၣ်နီၤ ပှၤတကိးဝဲဒၣ်မံၤဘၣ်နီၤ, အိၣ်ဝဲဒၣ်လၢဒူပူၤသဝီပူၤဒီး ပှၤကိးဝဲဒၣ်လၢကၠီဖိၣ်ဃဲ, ကၠီဖိၣ်ဃဲလီၤ. တၢ်လၢကၠီဖိၣ်ဃဲတဂၤန့ၣ်နီၤ အိၣ်ဝဲဒၣ်ဒီးအဖံသးပှၢ်တဂၤဒီး အဖံသးပှၢ်တဂၤန့ၣ်နီၤ ဘၣ်ဃးလၢအသးနံၣ်လၢ80ဘျဲၣ် ဘှီလၢနံၣ်100လံဧါဒီးနီၤ, အဖံန့ၣ်ဟးဝဲဒၣ်ကိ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 လီၤနီၤ, ဆၢထၢၣ်လၢဘျၢဘျၢဒီးဆၢထၢၣ်ဝဲတန့ၢ်လၢၤဘၣ်. ဒီးဖဲန့ၣ်န့ၣ်နီၤ ဘၣ်ဃးလၢကၠီဖိၣ်ဃဲတဂၤန့ၣ်နီၤ ပှၤလၢဟံၣ်ပူၤဃီပူၤဒီး မၤအီၣ်မၤအီတၢ်ဒုးလၢပှဲၤအံၤလီၤ. ဒီးအဂၤတမံၤန့ၣ်နီၤ အဝဲဒၣ်န့ၣ်အိၣ်ဝဲဒၣ်ဒီးကျိတခိၣ်နၤဧၢ ကျိတခိၣ်န့ၣ်န့ၣ် ကဲဝဲဒၣ်ပျဲပျိၢ်နီၤ တီၢ်ပျိၢ်တဒူၣ်န့ၣ်မးနီၤ. အဃိန့ၣ်ဒီး ဘၣ်ဃးလၢကၠီဖိၣ်ဃဲန့ၣ် တဘျီတခီၣ်န့ၣ် မ့ၢ်ချုးမ့ၢ်ဒါန့ၣ် အဝဲန့ၣ်လဲၤဃုခးအီၣ်ဝဲဒၣ်ဆၣ်ဖိကီၢ်ဖိ ထိၣ်ဖိလံၣ်ဖိ ဒီးဟးက့ၤသၣ်ဃံဝဲနီၤ. ဟးက့ၤသၣ်ဃံဝဲလီၤန့ၣ်နီၤ ဘၣ်ဃးလၢပှၤဒူဖိသဝီဖိဒီး ဟဲပှ့ၤအီၣ်ပှ့ၤအီဝဲဒၣ်အတၢ်က့ၤနၤ. ဒီးဘၣ်ဃးလၢကၠီဖိၣ်ဃဲန့ၣ် ကဲဝဲဒၣ်ပှၤကညီတဂၤလၢသူၣ်ဂ့ၤသးဝါကဒီးက့ၤ အိၣ်ဝဲဒၣ်လၢဒူပူၤသဝီပူၤန့ၣ်န့ၣ်နီၤ ပှၤဒူဖိသဝီဖိလဲၤတၢ်က့ၤတၢ်န့ၣ် ပှၢ်နၤ အဟံၣ်န့ၣ်ဘၣ်ကဒီးကျဲဒီး ပှၤလဲၤတၢ်က့ၤတၢ်တဘျီလၢ်လၢ်နီၤ ပှၤမ့ၢ်ဟဲတုၤဖဲ ကၠီဖိၣ်ဃဲဟံၣ်န့ၣ် အါတက့ၢ်လၢအဝဲဒၣ်န့ၣ် ပှၤလဲၤထီၣ်အီထံအီနိ အီတဘျုးတၢ်ယါန့ၣ် ပှၤလဲၤထီၣ်တဲတက့ၢ်တဲတကိးဝဲဒၣ်တၢ်ဒီးကၠီဖိၣ်ဃဲန့ၣ်ကိးဒ်နီၢ်ဒဲးလီၤနီၤ. အါတက့ၢ်လၢပှၤအဲၣ်အီၤလီၤ ကၠီဖိၣ်ဃဲန့ၣ် လၢပှၤကသူၣ်ဟ့သးဟ့အီၤ လၢပှၤကနီၣ်စံၣ်နီၣ်ဟးအီၤန့ၣ် တအိၣ်နီတဂၤဘၣ်လၢဒူသဝီတဖျၢၣ်န့ၣ်အပူၤန့ၣ် ဒီးဖဲန့ၣ်န့ၣ်နီၤ ဘၣ်ဃးလၢကၠီဖိၣ်ဃဲန့ၣ်နၤ ပှၤအိၣ်ဝဲဒၣ်ဒီးတနံၤနံၤတသီသီ တနံၤနံၤတသီသီနၤ အိၣ်ဝဲယံာ်ထီၣ် ယံာ်ထီၣ်လီၤ တၢ်ဆၢကတီၢ်ဘၣ်ဝဲဒၣ်လၢ ပှၤဘၣ်ဖဲးအီၣ်ခုးဖဲးအီၣ်သံၣ်နၤဧၢ တၢ်ဆၢကတီၢ်ဘၣ်လၢပှၤဘၣ်ဖဲးအီၣ်ခုးဖဲးအီၣ်သံၣ်ဘျီန့ၣ်နီၤ မ့မ့ၢ်လၢအဝဲဒၣ်အဖံသးပှၢ်န့ၣ်နၤ တဲဝဲဒီးဖံလံနီၤ ခဲကဲဒီးပှၤဒူဖိသဝီဖိဒီး ဃုဝဲဒၣ်ခုးလီၢ်သံၣ်လီၢ်လံ အဝဲဒၣ်ဖံလံနီၤ နဲဒၣ်တဂၤဒီးနတလဲၤဖဲးအီၣ်ခုးဖဲးအီၣ်သံၣ်ဧါ တဲဝဲ ကၠီဖိၣ်ဃဲအီၤဒုးဒီးဆိကမိၣ်အၢဒီးအိၣ်တဂၤလီၤဒီး လဲၤဖဲးဒီးခုးလဲၤဖဲးဒီးသံၣ်ဒီးအါ ဝဲဒုးအဃုခးအီၣ်ဆၣ်ဖိကီၢ်ဖိထိၣ်ဖိလံၣ်ဖိဒုးတချုးလၢၤဘၣ်နၤ ဘျီတဲဝဲဒီးဖံ ဖံဧၢဒီး ပှၤဆိကမိၣ်သးကဟးဃုခးအီၣ်ထိၣ်ဖိလံၣ်ဖိဒီး ဆါအီၣ်ထိၣ်ဖိလံၣ်ဖိဆၣ်ဖိကီၢ်ဖိမ့ၢ်န့ၢ်ကျိၣ်န့ၢ်စ့ဒီး ပှ့ၤအီၣ်ဟုသူၣ်ဟုသးယကဲန့ၣ်ဒီး ဘၣ်လံက့ဧါဒီးနၤ တဲဝဲဖံ ဖံတဲအီၤတသ့ဘၣ် ဖံလံနီၤ တၢ်လၢနလုၢ်လီၤနီၢ်ခိသးသမူယကဲန့ၣ်ဒုး တဘျီတခီၣ်န့ၣ်ဒီး အိၣ်ဒီးအလီၤတိၢ်လီၤကၤယံၤ တဲဝဲဖံလံ အဃိန့ၣ်နီၤ နတလိၣ်ကၢၣ်ဘၣ် ဖံလံ လဲၤဖဲးအီၣ်တခီ ပှၤဒူဖိသဝီဖိဖဲးအီၣ်ဒီးနဖဲးအီၣ်ဘၣ်တကိးန့ၣ် တဲဝဲမုာ်ဒၣ်တၢ်လီၤ ဖံလံနီၤ ဒီးမ့ၢ်ကၠီဖိၣ်ဃဲဒီးအဖံအီၤဒုးဒီး တဲအီၤကဲလီၤနမၤဘၣ်လၢအနီၤ တဲဝဲအၢဒီးဖံ ဒီးမ့ၢ်ဘၣ်လဲၤဒီးကလဲၤယါနၤ ပှၢ်ဖဲလီၤဒီး ပမ့ၢ်ဘၣ်တဲလၢအဖုၣ်နီၤ ကၠီဖိၣ်ဃဲန့ၣ် တုၤမ့ၢ်လၢတၢ်ဆၢကတီၢ်ဘၣ်လီၤဒီး ပှၤဝဲဒၣ်န့ၣ် ကၠီထီၣ်ဝဲဒၣ်ဒီး ဃဲၤပၢ်ဝါတဘ့ၣ်နၤဧၢ, ကၠီထီၣ်ဝဲဒၣ်ဒီးဃဲၤပၢ်ဝါတဘ့ၣ်လီၤ. အဝဲဒၣ်စံၣ်လီၤဒီးလဲၤ ဖဲးဝဲခုးဖဲးဝဲသံၣ်နီၤ, ဖဲးခုးဖဲးသံၣ်ဒီးတမ့ၢ်လၢဖဲးဝဲလဲၣ်ထဲန့ၣ်တဘၣ်နၤ ကၠီဖိၣ်ဃဲန့ၣ်, ဒီးအဝဲဖဲးဝဲဒၣ်တနံၤတသီခံသီလီၤ ပှၤတၢ်န့ၣ်ဝံၤလီၤ. တုၤမ့ၢ်လၢအတၢ်ဝံၤလီၤန့ၣ်နီၤ အဝဲဒၣ်န့ၣ် လိဃ့ဝဲဒၣ်သ့ၣ်တရံးဝၣ်တရံးသ့ၣ်တဖၣ်န့ၣ် ဃဲၤဃဲၤနၤ, လိဃ့ဝဲဒၣ်န့ၣ် အတၢ်န့ၣ်ပှဲၤထီၣ်မးဝဲဒၣ်သၢသီနၤ, လိဃ့ဝဲပှဲၤသၢသီလီၤန့ၣ်နီၤ ဘၣ်ဃးလၢ အဝဲဒၣ်ပှၤဒူဖိသဝီဖိတဒူၣ်န့ၣ် နာ်က့သ့ၣ်ဒီး အသုသ့ၣ်န့ၣ်လဲၤဒွဲၣ်က့ၤခုးနီၤ, မ့မ့ၢ်လၢကၠီဖိၣ်ဃဲနာ်က့သ့ၣ်လဲၤဒွဲၣ်ခုးလီၤ. ပှၤဒူဖိသဝီဖိဒွဲၣ်ခုးန့ၣ်န့ၣ်နီၤ ဘၣ်ဃးလၢအခုးအသံၣ်ဒုးအူ နာ်က့သ့ၣ်န့ၣ် တအူမိၢ်မိၢ်နီၢ်နီၢ်ဒ်သိးဒီးကၠီဖိၣ်ဃဲဒၣ်ဘၣ်နၤ, မ့မ့ၢ်လၢကၠီဖိၣ်ဃဲအခုးအသံၣ်န့ၣ်ဒုးတလိၣ်တဲလၢၤဘၣ်နၤ, ကၠီဖိၣ်ဃဲဒွဲၣ်ထံၣ်န့ၣ်န့ၣ်နၤ အူထံၣ်န့ၣ် ပၢၢ်ကၠီဖ့ရ့ၣ်နၤဧၢနၤ, ပှၤဒူဖိသဝီဖိတဒူၣ်န့ၣ်ကွၢ်ဝဲအါလၢ်လၢ်လၢ် ကၠီဖိၣ်ဃဲဒၣ်ဒွဲၣ်ဖဲခုးတဘ့ၣ်ဒီး အိၣ်မးဝဲဒၣ်ပျီဆွ့ကလး တလိၣ်ဂိၢ်လၢၤဒီး အါလၢ်လၢ်လၢ် ကနၤနၤ, ပှၤနၤဖဲလီၤဒီးတုၤလၢပှၤဘၣ်ထိၣ်အဘၣ်ဘှဲၣ်နီၤ မ့ၢ်တဲန့ၣ် ကၠီဖိၣ်ဃဲဒီးထိၣ်လီၤဝဲ ဘှဲၣ်လီၤဝဲတဂၤမး အိၣ်ဝဲဒၣ်တဂၤန့ၣ် တီနဲၣ် တီနဲၣ် တီနဲၣ်ယံာ်ထီၣ် ယံာ်ထီၣ်ဒီး တုၤလၢကၠီဖီၣ်ဃဲန့ၣ် အဘုဘၣ်ထီၣ်နၤ တုၤလၢကၠီဖီၣ်ဃဲအဘုဘၣ်ထီၣ်လီၤန့ၣ်နီၤ ဘၣ်ဃးလၢအဝဲဒၣ်ကၠီဖီၣ်ဃဲန့ၣ် ဆိကမိၣ် တတီညီတဘၣ်ဒီးဒုး ဘုဒုးဘၣ်ထီၣ်လံနီၤ ဘၣ်ဃးလၢဘုဒီး နၢၤဝဲဒၣ်နီၣ်ဖိမံၤဖိသ့ၣ်တဖၣ်န့ၣ်လံ. အဃိန့ၣ် မ့ၢ်ဘၣ်လဲၤကျီပျီနီၣ်လၢအဝဲဒၣ်ဘုခီၣ်ထံးဒုးလဲၤကျီတသ့လၢၤယံၣ်ဘၣ်. မံၤတမံၤဒုးဝဲဒုး တၢ်ဆၢကတီၢ်လီၤဟိယဲၢ်ဒီး ကဘၣ်လဲၤဃုခးအီၣ်ကွၢ်တၢ်တထံၣ်နီၤ. လီၤကၠီဖီၣ်ဃဲန့ၣ် က့ၤဝဲဒၣ်လၢအဖံအိၣ်န့ၣ် ဝဲက့ၤ က့ၤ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 ဝဲတုၤလီၤဒီး ပှၤတဲဝဲဖံဧၢ နီၤ ခဲကဲဒုး ဘၣ်ဃးလၢဘုဒုးသၣ်ထီၣ်လံနီၤ ဟဲပျီထီၣ်လံအဃိဒီး ဘုဒီးနၢၤဝဲဒၣ် နီၣ်သ့ၣ်တဖၣ်န့ၣ်လံ ဖံဧၢ တမံၤတမံၤဒီး ဆိကမိၣ်သး ခဲမုၢ်ဆ့ၣ်တဂီၤ ခဲမုၢ်ဆ့ၣ်ဟါဒုး ကလဲၤဃုခးအီၣ်ကွၢ် ဆၣ်ဖိကီၢ်ဖိ တၢ်မံၤလၤနီၣ်တဒုဖိခံဒုဖိ တဲဝဲဖံဧၢ မ့ၢ်လၢအဖံအီၤဒီးတဲဒီးသ့ၣ်ညါဖံလံဒီး ကွၢ်လၢနၤယါနီၤ နမ့ၢ်အဲၣ်ဒိးလဲၤဒီးနလဲၤ အဖံလံဧၢ ပှၤလီၤကၠီဖီၣ်ဃဲန့ၣ်န့ၣ်နီၤ တုၤမ့ၢ်လၢအဖံအဲၣ်လီၤဒီး ပှၤကတဲာ်ကတီၤထီၣ်ဝဲဒၣ်အကျိပျဲပျီလိာ်ခိၣ်န့ၣ်နၤဧၢ ဝဲကတဲာ်ကတီၤထီၣ်ဝဲဝံၤလီၤန့ၣ်နီၤ ဘၣ်ဃးလၢကၠီဖီၣ်ဃဲန့ၣ်နၤ ပှၤဝဲဒၣ်န့ၣ် စံၣ်လီၤဒီးလဲၤဝဲယဲၢ်လီၤနၤ ပှၤကၠီဖီၣ်ဃဲလဲၤဘျီန့ၣ်နီၤ တၢ်ဆၢကတီၢ်ခံခါဖဲဖဲန့ၣ် ဘၣ်ကဒီးဒၣ်လၢ ဒ်သိးဒီး ချၢၣ်သၣ်န့ၣ်မံယ့ၤ ဒီးစုၣ်သၣ်န့ၣ်မံယ့ၤနၤ ဖဲလီၤကၠီဖီၣ်ဃဲန့ၣ်လဲၤဝဲဒၣ်လၢပှၢ်ဝ့ၤနၤ ပှၤကၠီဖီၣ်ဃဲလဲၤတလဲၤ လဲၤလဲၤ လဲၤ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 ဝဲဒၣ်တတီၤဖိလီၤန့ၣ်နီၤ မ့ၢ်ဘၣ်တဲလၢအဖုၣ်နၤ လဲၤထံၣ်ဝဲဒၣ်စုၣ်တထူၣ်နၤဧၢ စုၣ်တထူၣ်န့ၣ်န့ၣ်နီၤ အသၣ်န့ၣ် ပှၢ်နၤမံဘီပၢ်ကလး ဒီးထိၣ်ဖိလံၣ်ဖိန့ၣ် အီၣ်မးဝဲဒၣ်လၢ စုၣ်အသၣ်န့ၣ်လၢသ့ၣ်ခံန့ၣ် နၤ ပှဲၤကတဲနၤဧၢ နလီၤကၠီဖီၣ်ဃဲန့ၣ်ဆိကမိၣ်ဝဲ တမံၤတမံၤဒီး ကအိၣ်ခိးခးလၢဝဲဒၣ်တၢ်ဒိၣ်တက့ၢ်နၤ ဖဲလီၤကၠီဖီၣ်ဃဲန့ၣ် ထီၣ်ဝဲဒၣ်လၢသ့ၣ်ခံန့ၣ်နီၤ ထီၣ်လၢသ့ၣ်ခံတုၤဘျီဒီး ပှၤကၠီဖီၣ်ဃဲန့ၣ် ခိးဝဲဒၣ်တၢ်တတီၤဖိနၤဧၢ ဝဲခိးဝဲဒၣ်တၢ်တတီၤဖိလီၤန့ၣ်နီၤ ဘၣ်ဃးလၢဝဲဒၣ်သ့ၣ်ခီၣ်ထံးန့ၣ် နၤ တၢ်ဟဲသီၣ်တခါနၤဧၢ တၢ်ဟဲသီၣ်တခါန့ၣ်န့ၣ် နဟဲမၤဝဲဒၣ် ကဲး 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 ကဲးတကၠိဖိလီၤ ဖှံ ကၠီဖီၣ်ဃဲကွၢ်တထံၣ်န့ၣ် နမ့ၢ်ဘၣ် ပၢၢ်ထီၣ်ဝဲဒၣ်လၢတၢ်ဃီတဒုနၤဧၢ ဒီးတၢ်ဃီတဒုန့ၣ်န့ၣ်နီၤ အနၢၤန့ၣ်နဒွးတဘၣ်လၢၤဘၣ်နၤ ကၠီဖီၣ်ဃဲကွၢ်လီၤန့ၣ် အနၢၤန့ၣ်နီၤ ဒိးရဲၣ်ထီၣ်မၤဝဲဒၣ်အသးန့ၣ် တဘိဘၣ်တဘိ တဘိဘၣ်တဘိ တဘိဘၣ်တဘိန့ၣ် တလိၣ်တဲလၢၤဘၣ် ဃိနၤ ကၠီဖီၣ်ဃဲဆိကမိၣ်ဝဲဒၣ်လၢအသးပူၤန့ၣ် ဒီး တၢ်ဃီယဲၢ်ဒီးတထံၣ်ဘၣ်နီတဘျီ နၢၤဒီးက့ၣ်ကျူက့ၣ်ကျီ ဒီးရူၢ်ဒီးရဲၣ် ဒီဒူၣ်ဒီထၢဒီး ဒီးတၢ်အံၤမ့ၢ် ထံကစၢ်ကီၢ်ကစၢ်တၢ်ဃီဧါ ကၠီဖီၣ်ဃဲဆိကမိၣ်အံၤ တၢ်အံၤဒီးဘၣ်ခးတခးတယၤတဘၣ်လဲၣ်နၤ ပှၤလီၤကၠီဖီၣ်ဃဲန့ၣ် အိၣ်ခိးန့ၣ်နၤ ခိးကနၣ်ဝဲဒၣ်တၢ်တတီၤဖိလီၤဒီး ဆိကမိၣ်ဝဲတလီၤတိၢ်လီၤဆီလၢၤဘၣ်နၤ နီၤ ထံကစၢ်ကီၢ်ကစၢ်သ့ၣ်မး ပှၢ်ကစၢ်တၢ်ကျၢလၢၤဘၣ်ဝဲ မ့ၢ်ဘၣ်ခးဒီးကခးဒ်နၤ ခးမ့ၢ်န့ၢ်ဒီးကက့ၤကွၢ်ဒီးဒ်နၤ ဒီးတၢ်ဃီဒုးတၢ်လီၤတိၢ်လီၤဆီလီၤက့ၤ ဝဲ ဖဲလီၤကၠီဖီၣ်ဃဲန့ၣ် နီၤ ပညိၣ်လီၤဝဲဒၣ်အကျိလိၤလိၤလၢ နတၢ်ဃီတဒုန့ၣ်န့ၣ် နီၤ သးလၤဒီးသးလၤနၤ ပှၤကျိန့ၣ် ပှၤအိၣ်ထီၣ်မၤဝဲဒၣ် လၢကျိပိၢ်ထီၣ်ဒ်အီၤန့ၣ် နီၤ တၢ်ဃီတဒုန့ၣ် ရံးလီၤမၤဝဲဒၣ်ပှၤဂူၤဖဲန့ၣ် ပှၤဒီးဒုးတၢ်ဃီဒုဒုး မုၢ်နံၤမုၢ်သီတုၤနၤနီၤ ဒီးတၢ်ဃီတဒုတၢ်တမ့ၢ်တၢ်ဃီဆံးတၢ်ပြံဘၣ်နီၤ ဘိကန့ၢ်သးကျီၢ်တဒုအီၤမ့ၢ်ဘၣ်တဲန့ၣ် ပှၤဖဲလီၤကၠီဖီၣ်ဃဲန့ၣ်န့ၣ် နီၤ ကွၢ်ဝဲဒၣ်တၢ်ဃီဒုးသံလံမုၢ်နၤ တုၤမ့ၢ်လၢတၢ်ဃီဒုးန့ၣ်သံလီၤ ကၠီဖီၣ်ဃဲန့ၣ် တံၤလီၤကဒါဝဲဒၣ်အကျိန့ၣ် တံၤလီၤဝဲအကျိဝံၤလီၤ ကၠီဖီၣ်ဃဲန့ၣ် လဲၤဃီၤဝဲဒၣ်လၢတၢ်ဃီတဒုန့ၣ်အိၣ်ဃဲနၤ လဲၤဃီၤဝဲတုၤလီၤန့ၣ် နီၤ ကၠီဖီၣ်ဃဲန့ၣ် ပှၤတချုးလၢအိၣ်ဝဲဒၣ်ကိးန့ၢ်ဝဲဒၣ် တၢ်ဃီတဒုန့ၣ် အခိၣ်သၣ်ဃံတဘၣ်န့ၣ် ကၠီဖီၣ်ဃဲန့ၣ် ကွၢ်ဝဲဒၣ်တၢ်ဃီတဒုန့ၣ်န့ၣ် အနၢၤန့ၣ်ပၢနၤ ကတ့ၤကနိၣ်ပာ်နၤဧၢ နလီၤကၠီဖီၣ်ဃဲန့ၣ် ဒွးဝဲဒၣ်နၤ ကၠီဖီၣ်ဃဲဒွးတဒွး ဒွးတဒွး ဒွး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 ဝဲဒၣ်တၢ်န့ၣ်န့ၣ် တၢ်ဆၢကတီၢ်န့ၣ် ပၢ ကလဲၤမၤဝဲဒၣ်အသးလၢ ပနံး 30 30 ဘျဲၣ်ညါနၤဧၢ ဝံၤလီၤကၠီဖီၣ်ဃဲန့ၣ် ဒွးထံၣ်န့ၣ် တၢ်ဃီတဒုန့ၣ် အနၢၤန့ၣ်အိၣ်မၤဝဲဒၣ် အဘိန့ၣ် 350 နၤဧၢ ဝံၤ ကၠီဖီၣ်ဃဲဆိကမိၣ်ကစၢၢ် တၢ်ဃီဒုဒုး ဘၣ်တဒုတဘျုးနံၣ်တဘျုးလါလံဧါဒီး နၢၤဒုး အိၣ်မးအဘိ350 ညါပြူၤကလာ် တၢ်ဃီယဲၢ်ဒုးတထံၣ်ဘၣ်နီတဘျီဘၣ်ဝဲ တမံၤတမံၤဒုး ကဒီန့ၢ်ခိၣ်သၣ်ဃံတဖျၢၣ်လီၤ ဒီန့ၢ်ဝံၤဒုးကက့ၤ သၣ်ဃ့မူးမူးနီၢ်နီၢ်ဒီးကပာ်ကွၢ်ဒီးဒ်နၤဝဲ ဒီးတၢ်ဃီခိၣ်သၣ်ဃံဖျၢၣ်ဒုး ဆၢကတီၢ်မ့ၢ်ဘၣ်လၢ ဘၣ်ဆါဒီးကဆါက့ၤထံနၤဧၢ ကၠီဖီၣ်ဃဲဆိကမိၣ် ပှၢ်လီၤကၠီဖီၣ်ဃဲန့ၣ် ဒီန့ၢ်ဝဲဒၣ်တၢ်ဃီဒုန့ၣ်ခိၣ်သၣ်ဃံနၤ ဒီးန့ၢ်ဝဲတၤဃီၤဒုန့ၣ် ခိၣ်သၣ်ဃ့ဝံၤလီၤန့ၣ်နီၤ ကၠီဖိၣ်ဃဲန့ၣ် ပာ်အုးထီၣ်ဝဲဒၣ်လၢလၢပာ်အုးန့ၣ်နၤဧၢ, ပှၤဟးက့ၤလီၤနၤ, ဝဲဟးက့ၤ ဟးက့ၤ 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 ဟးက့ၤဝဲတုၤလီၤ ပှၤပာ်လီၤဝဲဒၣ် နတၤဃီၤဒုန့ၣ် ခိၣ်သၣ်ဃ့ဖျၢၣ်န့ၣ် အကျါအူလီၤ, ပာ်လီၤတူၢ်လီၤဖံထီၣ်ဒီးဖံလံ, မၤအံၤလံနၤ, ဒီးဖုဒၣ်ကညးဖုဒၣ်ကလီၤပှီၤဒီး, ဟ့ တဲဝဲဖံမ့ၢ်ဘၣ်အံၤ နကွၢ်တၤဃီၤဒုဒံးတဲဝဲ, ပှၤခိၣ်သၣ်ဃ့ဖျၢၣ်ဒီးတပျံၤကီးလၢ ဝ့ၢ်လီၤဖံန့ၣ်ဟဲကွၢ်နၤ, ဖံဟဲကွၢ်ထံၣ်န့ၣ်န့ၣ် နဖံန့ၣ်ဖုးဒီး အံၤနၤ, ဖံလံ, မၤတၤဃီၤဒုပၢ် နတၢ်ဒီး တပျံၤသးမနုၤလၢမုၢ်, ဒီးအမိၢ်ပှၢ်မးဖံဒီး, ဒီးတဲဝဲဖံအမိၢ်ပှၢ်ဒီးယီၤတန့ၢ်ဘၣ်အံၤ, ဟးက့ၤကၠီၤကၠိခိၣ်သၣ်ဃ့ဖျၢၣ်လီၤ, ကဲဖံဧၢ, တမံၤဂ့ၤတမံၤအိၣ်ဒီး ယကလဲၤကိးပှၤဒူဖိသဝီဖိဒ်နၤ, ယကမၢလဲၤဘျၣ်အီၣ်က့ၤဝဲဒၣ်တၤဃီၤတဒုန့ၣ် အဖံးအညၣ်ထံ တဲဝဲဖံဧၢ, တဲဝဲဖံလံ ဒီးကွၢ်လၢနၤယါ, ပှၢ်လီၤကၠီဖိၣ်ဃဲဒီး ကၠံလီၤဒၣ်လၢသဝီပူၤနီၤ, ကၠီဖိၣ်ဃဲကၠံလီၤလၢသဝီပူၤလီၤန့ၣ် ဘၣ်ဃးလၢကၠီဖိၣ်ဃဲန့ၣ် လဲၤကိးဒၣ်ပှၤဒူဖိသဝီဖိန့ၣ်နၤ, မုၢ်မုၢ်ခွါခွါန့ၣ်န့ၣ် နပာ်ထီၣ်မးဝဲဒၣ်ကၠီဖိၣ်ဃဲအခံန့ၣ် ပြးကလး, ကိးမးဝဲဒၣ်အဂၤ 10 20 ညါနၤဧၢ, ဒီးလီၤလဲၤဝဲဒၣ်လၢပှၢ်ပူၤန့ၣ်နီၤ, အဝဲလဲၤတလဲၤ လဲၤတလဲၤ လဲၤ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 ဝဲတတီၤဘိတုၤလီၤဒီးမ့ၢ်ဝဲလဲၣ်, ပှၤဒူဖိသဝီဖိဒူၣ်န့ၣ်န့ၣ် နထံၣ်လီၤဝဲဒၣ်တၤဃီၤတဒုန့ၣ်ဒီး အ့ၣ်အ့ၣ်ဒီးခိၣ်သၣ်ဃ့တအိၣ်လၢၤ, လီၤတဲဝဲဒီးဖျီၣ်, ဖိဒိၣ်ဖိၣ်ဃဲ, နတၢ်ဒီးနတၤဃီၤဒုခိၣ်သၣ်ဃ့လဲၤပလီၢ်, အိၣ်တဲဝဲခိၣ်သၣ်ဃ့ယက့ၤပာ်လၢဟံၣ်လံ, အိၣ်တ့ၢ်က့ၤအမိၢ်ပှၢ်ဒုလီၤ ဘၣ်ကိၢ်လီၤကးလီၤက့ၤလီၤအံၤ, ပှၤမၤအီၣ်ဂၤစဲးဂၤစဲးနီၤလီၤအီၣ်လိာ်သးယဲန့ၣ်က့ၤလီၤတဲဝဲ သ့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 , ပှၢ်ဖဲန့ၣ်န့ၣ် တဖှဲးန့ၣ်ဒုလၢတၢ်သူၣ်ခုသးခုပူၤန့ၣ်န့ၣ်နီၤ, ကိးလီၤဝဲ ကးလီၤဝဲဒၣ်နတၤဃီၤတဒုန့ၣ်န့ၣ် အဖံးအညၣ်န့ၣ်အ့ၣ်နၤ, န့ၣ်မၤဝဲဒၣ်တဂၤတဝံ တဂၤတဝံနၤဧၢ, တဖှဲးန့ၣ်တုၤလၢကိးလီၤကးလီၤဝံၤလီၤဒီး, ပှၢ်ဝံၤထီၣ်ဝဲဒၣ်တၤဃီၤညၣ်န့ၣ်န့ၣ်နီၤ ဟးက့ၤမၤဝဲဒၣ်ပြဲးကလး, ဟးက့ၤတုၤလီၤမ့ၢ်လၢကၠီဖိၣ်ဃဲန့ၣ်နီၤ တဲဝဲဒၣ်ကဲ မုၢ်ဂၤသ့ၣ်ဖါတံၢ်သ့ၣ်ဧၢနီၤ, တၤဃီၤညၣ်သ့ၣ်တဖၣ်န့ၣ်ဒီးလၢ ပှၤလၢတလဲၤဘၣ်သ့ၣ်တဖၣ်န့ၣ် သုက့ၤဒုးအီၣ်ဒုးအီက့ၤအသုနီၤ, တဂၤတကပၤ တဂၤတကပၤ နပှၤဒူဖိသဝီဖိသ့ၣ်တဖၣ်န့ၣ်နီၤ ကွၢ်ဃီၤဝဲဒၣ် ကၠီဖိၣ်ဃဲမဲာ်လီၤတဲဝဲ တလိၣ်ဘၣ် ဖိဒိၣ်ဖိၣ်ဃဲနီၤ, ပကက့ၤဟ့ၣ်ဒၣ်ဝဲ ဒ်သိးဒီးနတဲအသိးန့ၣ် ပကက့ၤဟ့ၣ်ဒၣ်ဝဲ တဲဝဲ, တၢ်ဘျုးတၢ်ဖှိၣ်လီၤ ဖိဒိၣ်ဖိၣ်ဃဲဧၢနီၤ, လၢနတသးပ့ၤနီၣ်ပှၤဘၣ်န့ၣ် တဲဝဲ, ပှၤဒူဖိသဝီဖိသ့ၣ်တဖၣ်န့ၣ်က့ၤနၤ, မ့ၢ်လၢကၠီဖိၣ်ဃဲဒီးဟဲက့ၤဝံဝဲတဝံယဲနီၤ မ့ၢ်ဘၣ်တဲန့ၣ်, ဟဲက့ၤဝံဝဲတဝံဒီး အဝဲဒၣ်န့ၣ်က့ၤကဒါဝဲဒၣ်လၢဟံၣ်န့ၣ်, က့ၤလၢဟံၣ်လီၤဒီးကၠီဖိၣ်ဃဲန့ၣ်နီၤ အဝဲဒၣ်န့ၣ်ကိးလီၤကးလီၤက့ၤဝဲဒၣ်ဘၣ်ဃးလၢ တၤဃီၤခိၣ်သၣ်ဃံဖျၢၣ်နၤ, ဝဲကိးလီၤကးလီၤဝဲတတီၤဖိကိးလီၤကးလီၤဝဲဝံၤနီၤ, အဝဲသၣ်ဃ့ထီၣ်ဝဲဒၣ်လၢတကံၤခိၣ်န့ၣ်, ဒ်သိးဒီးဃ့ခိၣ်လၢပှၤဖီမ့ၤလီၢ်ဖီခိၣ်န့ၣ်မး, အဝဲပာ်ထီၣ်ဝဲဖဲန့ၣ်ဃဲ, ဘျီဒီးကၠီဖိၣ်ဃဲန့ၣ် ဖီအီၣ်က့ၤဝဲဒၣ်တၤဃီၤညၣ်တဒုနီၤ, ကၠီဖိၣ်ဃဲဖီအီၣ်ဝဲဝံၤလီၤန့ၣ်နီၤ တဲဝဲဖံ, ကဲ ပအီၣ်မ့ၤဂီၤဖံဧၢ, အီၣ်မ့ၤတၤဃီၤညၣ်တဲဝဲ, ဖဲလီၤဒီးကၠီဖိၣ်ဃဲဒီးအဖံန့ၣ်အီၣ်မ့ၤနၤ, အီၣ်ဝဲမ့ၤဝံၤဘျီမ့မ့ၢ်လၢကၠီဖိၣ်ဃဲနၤ, တဲဝဲဖံ ဒီးအဲၣ်ဒိးသံကွၢ်နၤတၢ်တမံၤတဲဝဲဖံဧၢ, ဖံတဲအီၤဒီးဖံလံ ဒီးနကသံကွၢ်မနုၤလဲၣ်နၤ, တမ့ၢ်ဘၣ်ဖံဧၢန့ၣ်, တၤဃီၤတဒုန့ၣ်နီၤ အနံၣ်နံၣ်ကၠီၤအလါလါကၠီၤယဒိၣ်ထီၣ်တၢ်န့ၣ်, အနံၣ်ပှဲၤပှဲၤန့ၣ် တဲဝဲပှၤတၤဃီၤလၢအနၢကိၢ်ရိၤကါရၢ်, လၢအနၢအိၣ် 350 န့ၣ်နီၤ ယတထံၣ်ဘၣ်နီတဘျီဘၣ်ဖံဧၢ, မ့ၢ်လၢနၤတဂၤမ့ၢ်နထံၣ်ဘၣ်ဘျီဘျီဧါ, တၤဃီၤအနၢကိၢ်ရိၤကါရၢ်တဘၢဘၢန့ၣ် တဲဝဲဖံဧၢ, ပှၢ်ဖံတဲအီၤဖံလံနီၤ, ဖံတၢ်အိၣ်မူပူၤအံၤ ဖံသးပှၢ်န့ၣ်နီၤ နံၣ်တကထီဘၣ်လၢ 100 လီၤ, နာ်က့သ့ၣ်ဘၣ်ဃးလၢတၤဃီၤ အနၢတဘၢဘၢဒုး ပှၤဖံဒုးတထံၣ်ဘၣ်နီတဘျီက့ဘၣ်ဖံလံဧၢ, ဆိကမိၣ်ဒုး တၤဃီၤတဒုဒုးအနံၣ်ဒုးတဘျုးနံၣ်လံ တဲဝဲဖံလံဧၢ, ကဘၣ်လၢနဖုအစိၤ နဖုအစိၤလံ တဲဝဲဖံလံဧၢ, ယဆိကမိၣ်ဒုးကမံၤကဲန့ၣ် တဲဝဲဖံ, တၤဃီၤတဒုဒီး အနၢဒီးအိၣ်မးဝဲဒၣ် 350 ညါဖံဧၢနီၤ, ဒီးရဲၣ်ထီၣ်ပသံဝဲဒၣ်အသးန့ၣ်န့ၣ်, ဖံ ဆိကမိၣ်ဒုးဝဲဒုးတၤဃီၤဒုးဒီးခိၣ်သၣ်ဃံဖျၢၣ်ဒုး ကန့ၢ်ကျိၣ်န့ၢ်စ့ဒီဒူၣ်မ့ၢ်ဆါဒုး ဖံတဲအီၤ, တဲတဘၣ်ဘၣ် ဖံလံနီၤ, ပှၤအါဂၤဒီးပှ့ၤတၢ်အါမံၤလီၤ တဲဝဲ, တမံၤတမံၤအိၣ်ဂ့ၤဒီးနပာ်ယိၤဃာ်ဆိယၤ တဲဝဲနီၤ, လၢတၢ်လိၣ်မ့ၢ်အိၣ်ဖးဒိၣ်မးဒီးဖံလံ, မ့ၢ်ဘၣ်လဲၤဆါလၢစီၤပၤအိၣ်ဒီး နလဲၤဆါယၤ ဖံလံဧၢ, ဒီးတဲဝဲဖံ, ယၤဒုးယဆိကမိၣ်ယကဲန့ၣ်နၤ, ပှၤဖဲန့ၣ်န့ၣ်နီၤ မ့ၢ်ဘၣ်တဲန့ၣ် ပှၤကၠီဖိၣ်ဃဲန့ၣ် တဲသကိးဝဲဒၣ်တၢ်ဒီးအဖံန့ၣ် နံၣ်နူ နံၣ်နူတတီၤဖိလီၤ, တုၤလၢအခါဘၣ်မံလီၤဒီး ပှၤကၠီဖိၣ်ဃဲဒီးအဖံန့ၣ် တီလီၤလၢလီၢ်လၢပျဲၢ်ဒီးမံဝဲန့ၣ်နၤ. မံဝဲတုၤလၢမုၢ်ဝါထီၣ်ဘျီန့ၣ်နီၤ ဘၣ်ဃးလၢဝဲဒၣ်ကၠီဖိၣ်ဃဲနၤ လဲၤကွၢ်က့ၤဝဲဒၣ်အခုးဖိသံၣ်ဖိန့ၣ်နီၤ. တုၤလၢပှၤဘၣ်ကိးဘၣ်ကးက့ၤဝဲလီၤဒုဒီး ကၠီဖိၣ်ဃဲန့ၣ် ကိးက့ၤဝဲဒၣ်အဘုအဟုယဲ မ့ၢ်ဘၣ်တဲလၢအဖုနီၤ. ကိးက့ၤဝဲဒၣ်အဘုအဟုဝံၤလီၤန့ၣ်နီၤ ကၠီဖိၣ်ဃဲန့ၣ်ဒုတဘျီန့ၣ်န့ၣ် ပှၤတဲကဒီးဝဲဒၣ်ဖံနၤဧၢ, တဲဝဲဖံနီၤ ဘၣ်ဒီးဒု ယကလဲၤဟးကဒီးလၢပှၢ်ပူၤဝဲနီၤ တနံၤညါအံၤ. အဖံတဲအီၤဒီးသ့ၣ်ညါဖံလံ, ဒီးနမ့ၢ်လဲၤတလဲၤယါနီၤ. ပှၤတုၤမ့ၢ်လၢအဖံတဲယဲၢ်လီၤန့ၣ်နီၤ ကၠီဖိၣ်ဃဲန့ၣ် ကတဲာ်ကတီၤထီၣ်ဝဲဒၣ်အကျိဖိဝၣ်ဖိဃဲၤဖိကျါဖိထၢၣ်ဖိမီၤဖိဝံၤလီၤဒီး တဲဝဲဖံဧၢ ကလဲၤတၢ်လီၤ. ဖဲနီၤ ကၠီဖိၣ်ဃဲန့ၣ် စံၣ်လီၤဒီးလဲၤကဒီးနၤ. ကၠီဖိၣ်ဃဲန့ၣ်နီၤ တဘျီညါအဝဲလဲၤတလဲၤ လဲၤတလဲၤ လဲၤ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 ဝဲတတီၤလီၤန့ၣ်နီၤ ဒ်သိးဒီးထိၣ်ဖိလံၣ်ဖိသ့ၣ်န့ၣ် ကံၣ်ယူၤဝဲဒၣ်လၢအမဲာ်ညါန့ၣ် နာ်က့ၤသ့ၣ်န့ၣ် ကၠီဖိၣ်ဃဲတခးဘၣ်. ကၠီဖိၣ်ဃဲန့ၣ် အဲၣ်ဒိးခးဝဲဒၣ်လၢတၢ်ဒိၣ်တၢ်ထီလီၤ. ဒီးဖဲလီၤကၠီဖိၣ်ဃဲန့ၣ်နီၤ လဲၤဝဲဒၣ်လၢပှၢ်ပူၤန့ၣ် ယီၤထီၣ် ယီၤထီၣ်နၤ. လဲၤဝဲတတီၤဖိလီၤန့ၣ်နီၤ လၢအယံၤန့ၣ် နၢ်ဟူဝဲဒၣ်ထိၣ်ကိးတဘ့ၣ်နၤဧၢ. ထိၣ်ကိးတဘ့ၣ်န့ၣ်န့ၣ်နီၤ အတၢ်န့ၣ်ကိးဒ်သိးဒီးတၢ်အံၣ်အီၤဆါန့ၣ်နီၤ ဘၣ်ဒိဘၣ်ထံးတလိၣ်လိၣ်န့ၣ်. ပှၤကၠီဖိၣ်ဃဲဆိကမိၣ်အံၤ ထိၣ်တဘ့ၣ်တၢ်ကိးလီၤဆီဒၣ်လဲၣ်နၤ. ဟ့ ကလဲၤကွၢ်စးဒံး. ပှၢ်ဝံၤလီၤကၠီဖိၣ်ဃဲန့ၣ်လဲၤဝဲန့ၣ် ဝဲလဲၤ လဲၤလဲၤလဲၤဝဲတတီၤလီၤ ကွၢ်ကၠိဒၣ်လၢအယံၤန့ၣ်မ့ၢ်ဘၣ်နၤ. ဘၣ်ဃးလၢအဝဲဒၣ်ထိၣ်ကံၢ်ဘီတဘ့ၣ်န့ၣ်န့ၣ်နီၤ ဂုၢ်န့ၣ်အံၣ်အီၤလံနၤ. ဒီးလၢအဝဲဒၣ်ဖီခိၣ်န့ၣ် အိၣ်ဝဲဒၣ်ဒီးအသွံတဒၢဒီး ဒီးလၢအဝဲဒၣ်အသွံပူၤန့ၣ်န့ၣ်နီၤ အိၣ်ကဒီးဝဲဒၣ်ဒီးထိၣ်ကံၢ်ဘီတဘ့ၣ်န့ၣ် အဖိတဘ့ၣ်လီၤယံၤနၤ. အဖိတဘ့ၣ်န့ၣ် နာ်က့ၤသ့ၣ်န့ၣ် ဘီယံၤလီၤ ပှၤတဲဝဲဒၣ်န့ၣ်. ပှၢ်ဖဲလီၤကၠီဖိၣ်ဃဲန့ၣ်န့ၣ်နီၤ တယာ်ဝဲအံၤဒီး ဂုၢ်တဘိဒီး ဃုအီၣ်ဆၣ်ဒီးဃုအီၣ်ကွၢ်လၢတၢ်ဂုၤတၢ်ဂၤဒီး ပှၢ်လဲၤအီၣ်ဒီးလၢထိၣ်ကံၢ်ဘီတဘ့ၣ်န့ၣ် အမိၢ်ပှၢ်ဒီးအလၤလၤ တၢ်အံၤဘၣ်မၤဒီးယလဲၣ်နၤ. ဖဲလီၤဘၣ်ဃးလၢဂုၢ်တဘိနီၤ အဝဲဒၣ်န့ၣ် အဘံသံဝဲဒၣ် ထိၣ်ကံၢ်ဘီမိၢ်ပှၢ်တဘ့ၣ်န့ၣ်ဝံၤလီၤန့ၣ်နီၤ အီၣ်ဝဲဒၣ်ထိၣ်ကံၢ်ဘီမိၢ်ပှၢ်န့ၣ် အီၣ်ဝဲဝံၤလီၤဒီး ဘၣ်ဃးလၢဂုၢ်တဘိန့ၣ် မၤသးဒ်သိးဒီးအီၣ်ဝဲတဘျဲဘၣ်နၤဧၢ. ပှၢ်တဘျီန့ၣ်ဒုး ကၠီဖိၣ်ဃဲဒုးဆိကမိၣ်ဝဲ ဝဲဒုးထိၣ်တဘ့ၣ်န့ၣ်န့ၣ်နီၤ အမိၢ်ဒီးတအိၣ်လၢၤဘၣ်နီၤ တမံၤတမံၤဒီးတၢ်အိၣ်မူဒုးဝဲဒုး တလီၤဆီလၢဒီးယၤလၢၤဘၣ်. ယမ့ၢ်တပြဲးကူဘၣ်ဒုး ဝဲဒုးဂုၢ်တဘိဒုးကထီၣ်အ့ၣ်အီၤလီၤ ကထီၣ်အီၣ်လီၤ. ပှၢ်လီၤကၠီဖိၣ်ဃဲန့ၣ် တမၤယံာ်မၤနီၢ်သးလၢၤဘၣ်နီၤ တမံၤတမံၤဒီး ကခးသံဝဲဒၣ်ဂုၢ်တဘိလီၤ. ဖဲလီၤကၠီဖိၣ်ဃဲန့ၣ် ပညိၣ်ဃီဝဲဒၣ်ကျိလိၤလိၤ လၢဂုၢ်တဘိန့ၣ်အအိၣ်လီၤန့ၣ်နီၤ ကၠီဖိၣ်ဃဲန့ၣ် ခးမၤဝဲဒၣ် ဒၣ် လၢခးဒီးဒ်န့ၣ်နီၤ ဂုၢ်တဘိန့ၣ် လီၤတဲာ်မၤဝဲဒၣ်ဝံၤဘၣ် လၢလီၤတဲာ်ဘျီန့ၣ်နီၤ ကၠီဖိၣ်ဃဲန့ၣ် ပှၤလဲၤထီၣ်ဖီၣ်န့ၢ်က့ၤဝဲဒၣ် ဘၣ်ဃးလၢထိၣ်ကံၢ်ဘီတဘ့ၣ်န့ၣ်. ဝဲလဲၤဖီၣ်န့ၢ်ဝဲဝံၤလီၤန့ၣ်နီၤ ထိၣ်ကံၢ်ဘီတဘ့ၣ်န့ၣ် တၢ်အိၣ်ပျဲၢ်လီၤသီဂီၤက့ၤလံလီၤ. အဆူၣ်န့ၣ်ပိာ်ထီၣ်မၤဝဲဒၣ်တစဲးတမှဲးဖိဒ်လီၤ. တဘျီန့ၣ်န့ၣ်နီၤ ကၠီဖိၣ်ဃဲန့ၣ် တလဲၤလၢအဂုၤအဂၤလၢၤဘၣ်, တလဲၤဃုခးအီၣ်တၢ်လၢၤဘၣ်. ဝဲအဖီၣ်န့ၢ်ဝဲဒၣ်ထိၣ်ကံၢ်ဘီဖိတဘ့ၣ်န့ၣ်ဝံၤလီၤန့ၣ်နီၤ ပာ်ဝဲဒၣ်လၢကဟးက့ၤဘုၣ်ဝဲလီၤဒီး ကၠီဖိၣ်ဃဲန့ၣ် ဟးက့ၤကဒါလၢလီၢ်ခံန့ၣ်နၤ. ပှၤကၠီဖိၣ်ဃဲန့ၣ်နီၤ ဟးက့ၤဒီးဟးက့ၤ ဟးက့ၤ ဟးက့ၤ ဟးက့ၤဝဲတုၤလီၤဒီး ပှၤဖံန့ၣ်ဘၣ်ကဒီးလၢကွၢ်လီၤတၢ်ယဲနၤဧၢ. ဒီးအဖံကွၢ်ဝဲဒၣ်အံၤဒီးအလံၤခွါဒီးဟးက့ၤတဘျီညါဒီး တထံၣ်ဟးက့ၤကၠီၤတၢ်နီတမံၤလဲၣ်နၤ. ပှၤဖံကွၢ် ကွၢ်ကွၢ်ဟ့ၣ် လၢအစုညါသးအလိၤန့ၣ်ဒီး အိၣ်ကဒီးဒီးအဝဲဒၣ် ထိၣ်ကံၢ်ဘီတဘ့ၣ်ဒီး ဟ့ၣ် ဖဲလီၤဒီး ဆိကမိၣ်ဒီးယဖံလံၤတဂၤဒီးမၤလဲၣ် လဲၤဟံးဒီးလၢထိၣ်ကံၢ်ဘီဖိတဘ့ၣ်ဒီး ပှၤလီၤကၠီဖိၣ်ဃဲဒၣ်က့ၤတုၤလီၤဒီး အဝဲဒၣ် တဲဝဲဖံဧၢ လဲၤဃုခးအီၣ်ဒၣ်တနံၤညါဒီး ပှၤန့ၢ်အီၣ်တၢ်နီတမံၤဘၣ်. ဖံတဲအီၤ နတန့ၢ်အီၣ်တၢ်ဘၣ်န့ၣ် မ့ၢ်လံဖံလံၤ, ဒီးလၢနစုညါသးအလိၤန့ၣ် နဟးက့ၤကၠီၤဒီးထိၣ်ကံၢ်ဘီဖိတဘ့ၣ်ဒီး နတၢ်န့ၣ်နမၤဒီးယလီၤဖံလံၤ. တဒံးဘၣ်ဂၤဘၣ် တဲဝဲဖံဧၢ ဘၣ်ဃးလၢထိၣ်ကံၢ်ဘီတဘ့ၣ်န့ၣ်နီၤ, အဝဲဒၣ်န့ၣ်ဒီး အမိၢ်န့ၣ်နီၤ ဂုၢ်န့ၣ်အ့ၣ်သံအီၤ ဂုၢ်န့ၣ်အီၣ်အီၤနီၤ. အဃိန့ၣ် ယကွၢ်လၢဝဲဒၣ်ထိၣ်ကံၢ်ဘီတဘ့ၣ်ဒီး အိၣ်တ့ၢ်တဘ့ၣ်လီၤ ယမ့ၢ်တမၤစၢၤဘၣ်ဒီး ဂုၢ်တဘိန့ၣ်ဒီး ကအီၣ်က့ၤအီၤက့လီၤ. အဃိန့ၣ် ယခးသံက့ၤဂုၢ်တဘိန့ၣ် တဲဝဲဖံဧၢ, လီၤဒီးယကဟးက့ၤကၠီၤဘုၣ်အီၤ တဲဝဲဖံ. ဖံတဲအီၤဖံလံနီၤ မ့မ့ၢ်ယကဲန့ၣ်ဒုး ဘၣ်ဃးလၢထိၣ်ကံၢ်ဘီဖိတဘ့ၣ်ဒီး အတၢ်အိၣ်မူဒီးတလီၤဆီတနၤဘၣ် တဲဝဲဖံလံ. အဃိန့ၣ်ဖံလံနီၤ နကွၢ်ကတီၤမ့ၢ်ဂ့ၤဒီး နကပာ်ကဲအီၤလၢတမူတကိးနီၤ. တၢ်လၢထိၣ်ကံၢ်န့ၣ် ဖံတဲအီၤ တုၤလၢဒိၣ်ထီၣ်ဘျီန့ၣ် နမ့ၢ်သိၣ်လိအီၤဘၣ်ဃးလၢတၢ်တဲန့ၣ် အဝဲဒၣ်န့ၣ် တဲဒၣ်သ့ဒ်သိးဒီးပှၤကူပှၤကညီလီၤ ဖံလံဧၢ. အဃိနကွၢ်ထွဲအီၤမ့ၢ်ဂ့ၤနီၤ တၢ်အိၣ်မူဒီးတလီၤဆီတနၤဘၣ် တဲဝဲဖံလံဧၢ. တဲဝဲဖံမ့ၢ်နီၤ ယကကွၢ်ထွဲလၢအဂ့ၤကတၢၢ်လီၤ တဲဝဲဖံ, ယကမၤတလၢ အဝဲထိၣ်က့ဖိတဘ့ၣ်န့ၣ်နီၤ ကဲဝဲဒၣ်ယတကိး နီၢ်နီၢ်ကီၢ်ကီၢ်ဒီး ကဲဝဲဒၣ်ပှၤကညီတဂၤလၢ ဖံးစၢၤမၤစၢၤယတၢ်သ့လီၤနၤ. ပှၤတုၤမ့ၢ်လၢကၠီဖိၣ်ဃဲတဲဝဲယဲၢ်လီၤန့ၣ်နီၤ ကၠီဖိၣ်ဃဲန့ၣ် မ့ၢ်ဘၣ်တဲနၤ အဝဲဒၣ်န့ၣ်ကွၢ်လုၢ်ဒိၣ်ထီၣ်ဝဲဒၣ် အထိၣ်ကံၢ်ဖိတဘ့ၣ်န့ၣ်န့ၣ်နီၤ တနံၤဘၣ်တနံၤ တနံၤဘၣ်တနံၤဒီး လဲၤဃုန့ၢ်ဝဲဒၣ်အဆၣ်ဒ်သိးဒီးဒွဲၣ်ဖိဧါ တၢ်ဖိလံၤဖိဃၢ်နီၤ ဟဲက့ၤဒုးအီၣ်ဒုးအီဝဲဒၣ်န့ၣ်န့ၣ်နီၤ ယံာ်ထီၣ် ယံာ်ထီၣ်လီၤဒီး အထိၣ်ကံၢ်ဖိတဘ့ၣ်န့ၣ် ပှၤပမ့ၢ်ဘၣ်တဲလၢအဖုန့ၣ်နီၤ တဲလိထီၣ်ဝဲဒၣ်တၢ်န့ၣ် တဖျၢၣ်ဘၣ်တဖျၢၣ် တဖျၢၣ်ဘၣ်တဖျၢၣ် တဖျၢၣ်ဘၣ်တဖျၢၣ်နီၤ ပှၤကအိၣ်မးဝဲဒၣ်တနံၣ်ဘျဲၣ်ဘျဲၣ်ခံနံၣ်ဖဲန့ၣ်လီၤန့ၣ်နီၤ ဘၣ်ဃးလၢထိၣ်ကံၢ်ဖိတဘ့ၣ်န့ၣ်ဒုး တလိၣ်တဲလၢၤဘၣ် တဲဒၣ်န့ၣ်န့ၣ်နီၤ သ့တဲဒၣ်န့ၣ်လီၤအဲၣ်န့ၣ်န့ၣ်နီၤ ပှၤကၠီဖိၣ်ဃဲန့ၣ်တဘျီန့ၣ် မ့ၢ်လဲၤလီၤလၢဒူပူၤသဝီပူၤနၤ ထိၣ်ကံၢ်ဖိတဘ့ၣ်န့ၣ်ဒုး အိၣ်ဝဲဒၣ်လၢကၠီဖိၣ်ဃဲအဖံဘၣ်ခိၣ်န့ၣ်နၤ ပှၤလဲၤလီၤလၢဒူပူၤသဝီပူၤန့ၣ်နီၤ လူၤတဲဝဲဒၣ်တၢ်ဒီးပှၤဒူဖိသဝီဖိပှၤကူပှၤကညီနီၤ ဆၢဂ့ၤဆၢဝါဝဲဒၣ်န့ၣ်န့ၣ်နီၤ ကလုၢ်မုာ်ဂ့ၤမး တၢ်လၢထိၣ်ကံၢ်န့ၣ်နီၤ ကလုၢ်မုာ်တပှၢ်တၢၢ်လီၤ သးဝံၣ်တၢ်သဲးသ့လီၤထိၣ်ကံၢ်န့ၣ် ဖဲဖဲန့ၣ်န့ၣ်နီၤ ကၠီဖိၣ်ဃဲန့ၣ် တုၤမ့ၢ်လၢအဝဲဒၣ်ပှၤဒူဖိသဝီဖိထံၣ်ဝဲဒၣ်လၢအိၣ်ဒီးထိၣ်ကံၢ်လၢ တဲတၢ်သ့တဲတၢ်ဖံးတဘ့ၣ်န့ၣ်ဘျီန့ၣ်နီၤ ပှၤဒူဖိသဝီဖိန့ၣ်တဘျီန့ၣ် ပှၤတၢ်အဲၣ်ဝဲဒၣ်ကၠီဖိၣ်ဃဲန့ၣ်ဒိၣ်န့ၢ်ဒံးအလီၢ်ဒံးနၤဧၢ ဒီးမၤဝဲဒၣ်ကဲန့ၣ်န့ၣ်နီၤ ယံာ်ထီၣ် ယံာ်ထီၣ်တတီၤဘၣ်တတီၤ တတီၤဘၣ်တတီၤလီၤဒီး ဘၣ်တနံၤန့ၣ်နီၤ ဘၣ်ဃးလၢဝဲဒၣ်ကၠီဖိၣ်ဃဲနၤ တဲဘၣ်ကဒီးဝဲဒၣ်အဖံန့ၣ် တဲဝဲဖံဧၢ ပှၤတၢ်ဆၢကတီၢ်ဒီးအိၣ်က့နီၤ တဲဝဲ တၢ်ဖံးတၢ်မၤဒီးတအိၣ်က့ဘၣ် ဖံ အဃိဒီးတမံၤတမံၤဆိကမိၣ်သးဒီး တဂီၤညါဒီး ကလဲၤဃုခးအီၣ်ညီတၢ်လၢပှၢ်မုၢ်သီထိပူၤထံၣ်ဧါ တဲဝဲဖံဧၢ ဖံတဲအီၤဖံလံနီၤ ဒီးလဲၤကွၢ်တဂ့ၤမး တဲဝဲတနံၤညါအံၤ တဲဝဲဒီးဖံဒီးလဲၤတဂ့ၤဘၣ်လီၤ ပှၤဖံတဲအီၤဖံလံနီၤ နကွၢ်ကွၢ်ဖံထံထံနီၤ ဖံဒုးတၢ်အိၣ်ဆူၣ်အိၣ်ချ့တအိၣ်လၢၤဘၣ် ဖံလံဧၢနီၤ ဘၣ်ဃးလၢဖံဖံကတဲနၤတီတီလီၤ တနံၤညါန့ၣ်နီၤ ဘၣ်သ့ၣ်ဒုးကကဲဝဲဒၣ်မုၢ်နံၤသူၣ်အုးသးအုးလၢနဂီၢ်လီၤ ဖံလံနီၤ ဖံဘၣ်သ့ၣ်ဒီးကက့ၤတနံၤညါအံၤနီၤ ကသံလီၤ တဲဝဲ ဝ့ၢ် နီၤ ကၠီဖိၣ်ဃဲတဲအီၤဒီးဖံ ဒီးနတၢ်န့ၣ် က့ၤဒၣ်ဟုၣ်ပှၤဆိဆိတဂ့ၤလၢနၤ နအိၣ်ဒီးပှၤဒီးမုာ်ဒီးခီဒီးနသိၣ်ပှၤသီပှၤဒီး နမ့ၢ်တအိၣ်လၢၤဘၣ်ဒီးတၢ်အံၤဖံဧၢ နီၤ ယၤနာ်က့ဘၣ်ဒီးဒုး အိၣ်ညီလၢဒူပူၤသဝီပူၤဒုးတမုာ်ညီညီလၢၤက့ဘၣ်ဒီးတၢ်အံၤ တဲဝဲဖံလံ တဲအါယကဲန့ၣ်တဂ့ၤနီၤ တၢ်နကွၢ်ဖံ ဖံဘၣ်ဟးတကူပျိၢ်တကူပျိၢ်န့ၣ်နီၤ တနံၣ်ဘၣ်တနံၣ် တနံၣ်ဘၣ်တနံၣ်ဒီးအနံၣ်ယံာ်အလါအါလံက့ တဲဝဲအဃိန့ၣ် ဖံဒီးသးပှၢ်ထီၣ်ဒီး ဘၣ်သ့ၣ်သ့ၣ်ဒုး တၢ်ဆၢကတီၢ်ဘၣ်ထီၣ်လၢဖံဂီၢ်က့ ဖံလံ အဃိန့ၣ်ကဲ တမံၤတမံၤဒီးလိၣ်လဲၤဃုခးအီၣ်တၢ်ဘၣ် တဲဝဲဖံလံ အိၣ်ဆိဖဲဖဲနီၤတနံၤဖိနီၤ ဒီး ကၠီဖိၣ်ဃဲဒီးတဲပိတဲတၢ်ယံၤဘၣ်နၤ ဆ့ၣ်နီၤတဲတကိးဝဲဒၣ်တၢ်ဒီးအဖံနီၤ ဆ့ၣ်နီၤတဲတကိးဝဲဒၣ်တၢ်တတီၤဖိလဲၣ် အဖံတဲတၢ်ဒီးအလံၤခွါကၠီဖိၣ်ဃဲတတီၤဖိဒီး တၢ်အိၣ်ဘှ့ၣ်ယုၢ်ကလာ်လီၤဒီး ဘၣ်ဃးလၢကၠီဖိၣ်ဃဲန့ၣ် ကွၢ်လီၤဝဲဒၣ်အဖံဒီးမ့ၢ်ဘၣ် အဖံန့ၣ်အတၢ်သံဒၣ်အီၤ တုၤမ့ၢ်လၢအဖံသံလီၤန့ၣ် တၢ်ကၠီဖိၣ်ဃဲအီၤဒုးဒီးပှၤဒူဖိသဝီဖိဒီးအဲၣ်ဘၣ်အီၤအါနီၤ ဒူသဝီဒီဖျၢၣ်န့ၣ် ဘၣ်တဲပှၤဒူဖိသဝီဖိအဲၣ်ဘၣ်အီၤလီၤ. အဃိန့ၣ်နီၤ တုၤမ့ၢ်လၢကၠီဖိၣ်ဃဲအဖံသံလီၤန့ၣ် ပှၤဒူဖိသဝီဖိန့ၣ် ဟဲဖံးစၢၤဟဲမၤစၢၤဝဲဒၣ်ကၠီဖိၣ်ဃဲအတၢ်န့ၣ်နီၤ ကၠီဖိၣ်ဃဲမၤတလိၣ်ဖံးတလိၣ်မၤလၢၤဘၣ်. ကၠီဖိၣ်ဃဲန့ၣ်နီၤ မဲာ်ထံလီၤနာ်က့သ့ၣ်န့ၣ် ပှၤလီၤဝဲဒၣ်တတီၤဖိလီၤ. နၢ်ပၢၢ်ဝဲဒၣ်နီၤ လၢအဖံန့ၣ် တၢ်သူၣ်ပှၢ်သးပှၢ်ဒိၣ်လံက့ဒီး အဃိန့ၣ် တၢ်သံန့ၣ်ဂ့ၤလၢအဂီၢ်တမံၤက့ ဒီးဖဲန့ၣ်န့ၣ် ကၠီဖိၣ်ဃဲန့ၣ်နီၤ မ့ၢ်ဘၣ်တဲလၢအပုၢ်န့ၣ် ဒီးပှၤဒူဖိသဝီဖိန့ၣ် မၤဘူၣ်မၤဘါ မၤဂ့ၤမၤဝါထီၣ်က့ၤဝဲဒၣ်အဖံန့ၣ် ထီၣ်ဘးဝဲဒၣ်သၢသီလီၤဒီး အတၢ်န့ၣ်ဒီးဝံၤလီၤ. တုၤမ့ၢ်လၢတၢ်ဝံၤလီၤန့ၣ်နီၤ ကၠီဖိၣ်ဃဲန့ၣ် အိၣ်က့ၤဝဲဒၣ်တဂၤဖဲဟံၣ်ပူၤဃီပူၤနီၤ အိၣ်တဂၤနာ်က့သ့ၣ်န့ၣ် ပှၤဒူဖိသဝီဖိန့ၣ် တကွၢ်တလီၤဘၣ်နီၤ ဘၣ်ဃးလၢကၠီဖိၣ်ဃဲနၤ ဒီးကၠီဖိၣ်ဃဲန့ၣ် အိၣ်ဝဲဒၣ်တဂၤ ဒီးဟးဝဲဒၣ်လၢဒူပူၤသဝီပူၤ ဟးတဲနံၤတဲအ့ဒၣ်ဒီး အိၣ်ဝဲဒၣ်ဒီးအထိၣ်ကံၢ်ဖိတဘ့ၣ်န့ၣ်န့ၣ်နီၤ ဒီးလၢအဝဲဒၣ်တဘူးတယံၤဒီးကၠီဖိၣ်ဃဲအဒူသဝီန့ၣ်န့ၣ်နီၤ တၢ်တဲကဒီးဝဲဒၣ်အိၣ်ကဒီးဒီးကစီၤပၤတဂၤက့ ကစီၤပၤတဂၤန့ၣ်နီၤ အဲၣ်ဒိးပြၢဝဲဒၣ်တၢ်ပြၢတခါန့ၣ် ဘၣ်ဃးလၢမိၤဆိဧါ ပှၤကူပှၤကညီဖဲလဲၣ်ဖဲလဲၣ်နီၤ ကယဲၢ်မ့ၢ်ဆၣ်ဖိကီၢ်ဖိအသံဂ့ၤ အတမူဂ့ၤ အခိၣ်သၣ်ဃံဂ့ၤ အဃံဂ့ၤန့ၣ်န့ၣ်နီၤ ဘၣ်ဃးလၢကစီၤပၤန့ၣ် အဲၣ်ဒိးဒုးအိၣ်ထီၣ်ဝဲဒၣ်တၢ်ပြၢ ပှၤလၢဟဲပျးဝဲဒၣ်တၢ်မ့ၢ်ဂ့ၤကတၢၢ်တဂၤန့ၣ်န့ၣ်နီၤ ဘၣ် ဘၣ်ဃးလၢကစီၤပၤန့ၣ် ကဟ့ၣ်ဝဲဒၣ်လၢထူကတံၤတစ့တကတံၤ, ပှၤညီလၢန့ၢ်ခံဟီန့ၣ်နီၤ, ကစီၤပၤန့ၣ်ဟ့ၣ်ဝဲဒၣ်လၢခုးတလီၢ်သံၣ်တလီၢ်, ပှၤလၢန့ၢ်သၢအီၤန့ၣ်နီၤ, ကစီၤပၤန့ၣ် ဟ့ၣ်ဝဲဒၣ်ဒ်သိးလၢထူဖိလွဲဖိတစဲးဖိတမှဲးဖိနၤ, ပှၤတုၤမ့ၢ်လၢအဝဲဒၣ်စီၤပၤန့ၣ်နီၤ ဘိးဘၣ်သ့ၣ်ညါလီၤဝဲကကဲလီၤဒီး ဘၣ်ဃးလၢပှၤဒူဖိသဝီဖိန့ၣ်နီၤ, ဟးကၠီညါလီၤဝဲ ဟးတဲလီၤဝဲဒၣ်လၢဒူပူၤသဝီပူၤန့ၣ်ဃဲဃဲနၤဧၢ, ဟးကၠီညါလီၤဝဲဒၣ်ယၢ်ခီ ယၢ်ခီဒီးတၢ်ဆၢကတီၢ်န့ၣ်လဲၤဝဲဒၣ် တနံၤတသီ တနံၤတသီသီနၤ, ဒီးမ့ၢ်လၢကၠီဖှိၣ်ဃဲဒုး အိၣ်ဝဲဒၣ်လၢဟံၣ်န့ၣ်န့ၣ်နီၤ, ပှၤဒူဖိသဝီဖိလၢအဂုၤအဂၤ ဒူသဝီလၢအဂုၤအဂၤ ဟဲမ့ၢ်ဘၣ်ဝဲဒၣ်ဖဲကၠီဖှိၣ်ဃဲအဟံၣ်ကျဲနီၤ, ကၠီဖှိၣ်ဃဲန့ၣ် ကိးထီၣ်ဝဲဒၣ်လၢဒ်သိးဒီး ဟံၣ်ပူၤကိးဒ်နီၢ်ဂၤဒဲး ဟဲအီထံဟဲအီနိဧါဒီးကဲန့ၣ်, ဒီးဖဲလီၤဒီးလၢအကျါန့ၣ်န့ၣ်နီၤ, ဘၣ်ဃးလၢဟံၣ်ဖိဃီဖိန့ၣ် အိၣ်ဝဲဒၣ်တဒူၣ်အံၤနၤ, ဟံၣ်ဖိဃီဖိတဒူၣ်န့ၣ်န့ၣ်နီၤ, ဘၣ်ဃးလၢသုဒူသုသဝီဒုးတအိၣ်ဝဲဒၣ်ဖဲကၠီဖှိၣ်ဃဲအသဝီဘၣ်. ဖဲဖဲလီၤဒုးဒီးကၠီဖှိၣ်ဃဲန့ၣ်နီၤ, တုၤမ့ၢ်လၢထံၣ်ဝဲဒၣ်ပှၤဒူဖိသဝီဖိဟံၣ်ဖိဃီဖိတဒူၣ်န့ၣ်လီၤဒီး ပှၤ ကၠီဖှိၣ်ဃဲန့ၣ် ကိးဝဲမုၢ်ဂၤ, ပၢ်တံၢ်, ဟဲထီၣ်လံ, ယဟဲထီၣ်အိၣ်ဘှံးအိၣ်သါ, ပှၢ်ဖဲလီၤဒီးမုၢ်ဂၤဒီးဖါတံၢ်ခံဂၤန့ၣ်နီၤ, တၢ်န့ၣ်လီၤဘှံးလီၤတီၤယံၤနၤ ဘၣ်ဒီး ဝဲဒၣ်န့ၣ်လဲၤထီၣ်နၤ, လဲၤထီၣ်တုၤလီၤန့ၣ်နီၤ, ဘၣ်ဃးလၢကၠီဖှိၣ်ဃဲန့ၣ်နၤ, ဘျၢလီၤန့ၢ်အီထံ ဘျၢလီၤန့ၢ်အီနိနီၤ, မ့ၢ်လၢထိၣ်ကံၢ်ဖိတဘ့ၣ်န့ၣ်နီၤ, တဲမၤဝဲဒၣ်, အ့ မုၢ်ဂၤဧၢ ဖါတံၢ်ဧၢ, အီၣ်မ့ၤအါ အီၣ်မ့ၤအါ အီၣ်ဆူၣ်ဆူၣ်နီၤ. ဒီးမုၢ်ဂၤဒီးဖါတံၢ်ဒူၣ်န့ၣ် ကနၣ်ဝဲဒၣ်ထိၣ်ကံၢ်ဖိတဘ့ၣ်န့ၣ် တဲဒၣ်န့ၣ်န့ၣ်နီၤ, ပှၤကလုၢ်မုာ်ကထါဆၢလီၤထံၣ်န့ၣ်န့ၣ်နီၤ, သးန့ၣ်အိၣ်မးဝဲဒၣ်ချံစၢကလး ကလၢကလၢလီၤဒီး ပှၤနံၤထီၣ်ဝဲကမူကမူနီၤ. ဒီးမ့ၢ်လၢကၠီဖှိၣ်ဃဲအီၤန့ၣ်နီၤ, တဲတကိးဝဲဒၣ်တၢ်ဒီးမုၢ်ဂၤဒီးဖါတံၢ်ခံဂၤန့ၣ် တစိၢ်ဖိလီၤ. ဘၣ်ဃးလၢမုၢ်ဂၤဒီးဖါတံၢ်ခံဂၤန့ၣ်နီၤ, ကွၢ်ဝဲဒၣ်ဘၣ်ဃးလၢ ဖိၣ်ဃဲတဂၤဒီး ဒီးတၢ်ပာ်သူၣ်ပာ်သးဒီးဂ့ၤ, တၢ်နံၤတၢ်အ့ဒီးဂ့ၤနီၤ, အဲၣ်တူၢ်တံၢ်တူၢ်တမှံၤနၤပှၤအံၤ, ပှၤဆူမဲာ်ညါဒုးဘၣ်ဒီးဒုးကကဲထီၣ်ဘၣ်ဝဲဒၣ်လၢ ပှၤဒိၣ်ပှၤထီ ပှၤလၢအိၣ်ဒီးကျိၣ်အိၣ်ဒီးစ့အိၣ်ဒီးတၢ်ထူးတၢ်တီၤနၤ. ဒီးဖဲအသုသ့ၣ်နီၣ်ဒီမါဝၤခံဂၤန့ၣ်နီၤ, အီဝဲဒၣ်ထံအီဝဲဒၣ်နိဝံၤလီၤန့ၣ်နီၤ, ဘၣ်ဃးလၢမုၢ်ဂၤဒီးဖါတံၢ်ခံဂၤန့ၣ် ကွၢ်ဃီၤဝဲဒၣ်ကၠီဖှိၣ်ဃဲမဲာ်လီၤ တဲဝဲကဲ, ဖိဒိၣ်ဖိၣ်ဃဲဧၢ, အဲၣ်ဒိးသံကွၢ်နၤတၢ်တမံၤနၤ. ကၠီဖှိၣ်ဃဲတဲအီၤဒီးဘၣ်လီၤ, မုၢ်ဂၤနအဲၣ်ဒိးသံကွၢ်မနုၤလဲၣ်နၤ. တဒံးဘၣ်ဂၤဘၣ် တဲဝဲဖိဒိၣ်နီၤ, ဘၣ်ဃးလၢနၤတဂၤအံၤဒီး နသူၣ်ဂ့ၤနသးဝါ, နအဲၣ်တူၢ်တံၢ်တူၢ်တမှံၤတဘၢဘၢဒီး မ့ၢ်ဘၣ်ကဒီးမနုၤလဲၣ်နၤ တဲဝဲ. ကၠီဖှိၣ်ဃဲတဲအီၤတဒံးဘၣ်ဂၤဘၣ် မုၢ်ဂၤဧၢနီၤ, ခီဖျိလၢယၤအံၤဒီးအိၣ်တဂၤလီၤနီၤ, အဃိဒီးဘၣ်အဲၣ်ဝဲဒၣ် ပှၤဒူဖိသဝီဖိ, ဘၣ်အဲၣ်ဝဲဒၣ်ပှၤကူပှၤကညီလၢ ဟဲထီၣ်လ့လိၤဝဲဒၣ်ဖဲ ယဟံၣ်မဲာ်ညါတဒူၣ်အံၤန့ၣ်နီၤ တဲဝဲ. ယကိးအီၤကိးဒ်နီၢ်ဂၤဒဲးလီၤ. အဃိန့ၣ် ယၤဒီးယအိၣ်မူယိယိဖိနီၤ, အဲၣ်ပှၤဒူဖိသဝီဖိနီၤ, တကးဒံးဘၣ်ဒီး အိၣ်ဝဲဒၣ်ဒီးယထိၣ်ကံၢ်ဖိတဘ့ၣ်လီၤ တဲဝဲ. မုၢ်ဂၤဧၢနီၤ, ဒီးပဝဲဒၣ်ခံဂၤဒီးပသိၣ်သီလိာ်သးယါခီယါခီလီၤ တဲဝဲ. အိ ကဲန့ၣ်ခီဧါ နဖိဒိၣ်, ဒီးဖဲလီၤမုၢ်ဂၤဒီးဖါတံၢ်ခံဂၤန့ၣ် တဲကဒီးဝဲဒီးဖိဒိၣ်နီၤ, လၢအဂၤတမံၤဟီဒီး ဖါတံၢ်ဒီးမုၢ်ဂၤဒီး ပှၤကွၢ်နၤဒုးဆူမဲာ်ညါဒီး နၤဒုး နကကဲထီၣ်ဘၣ်ပှၤကညီလၢအဒိၣ်လၢအထီနီၤ, ပှၤကညီလၢအိၣ်ဒီးကျိၣ်အိၣ်ဒီးစ့ ဆူမဲာ်ညါန့ၣ်နီၤ, နကမၤအီၣ်ဘၣ်ဘီၣ်ဘီၣ်, နကအိၣ်ဘၣ်ဘီၣ်ဘီၣ် တဲဝဲဖိဒိၣ်. မုၢ်ဂၤတၢ်ဘျုးလီၤ. ပှၢ်ဖဲလီၤ မုၢ်ဂၤဒီးဖါတံၢ်ခံဂၤန့ၣ် စံၣ်လီၤတက့ၢ်ဝဲန့ၣ် က့ၤကဒါလီၤဒီးမ့ၢ်လၢကၠီဖှိၣ်ဃဲန့ၣ်နီၤ, အိၣ်ဝဲဒၣ်ယံာ်ထီၣ်ယံာ်ထီၣ်လီၤ ပှၤနၢ်ဟူဝဲဒၣ်က့နၤဧၢ, ဘၣ်ဃးလၢကစီၤပၤန့ၣ် ကပြၢဝဲဒၣ်ဆၣ်ဖိကီၢ်ဖိလၢအလီၤတိၢ်လီၤဆီဝဲနၤ. တုၤမ့ၢ်လၢကၠီဖှိၣ်ဃဲနၢ်ဟူလီၤန့ၣ်နီၤ, ကၠီဖှိၣ်ဃဲန့ၣ် တမၤယံာ်မၤနီၢ်သးယံာ်ဘၣ် တၢ်တဲဝဲဒၣ်န့ၣ်. ပှၢ်ကၠီဖှိၣ်ဃဲန့ၣ်နီၤ, အဝဲဒၣ်န့ၣ်လဲၤထုးလီၤဝဲဒၣ်ဘၣ်ဃးလၢတၤဃီၤခိၣ်သၣ်ဃံဖျၢၣ်နၤ, ဝဲထုးလီၤဝဲဝံၤလီၤဒီး အဝဲဒၣ်န့ၣ်နီၤ ထိးကၠီက့ၤဝဲဒၣ်တၢ်ကမူၣ်တၢ်ကဖ့ ခဲလၢာ်ကၠီပျီဝံၤလီၤဒီး ကၠီဖှိၣ်ဃဲန့ၣ်န့ၣ်နီၤ, ဝံထီၣ်ဝဲဒၣ် တၤဃီၤခိၣ်သၣ်ဃံကိးဖျၢၣ်လၢကျဲဃံဒီးထဲကူန့ၣ်, ပှၢ်တကၠိဖိကၠီဖှိၣ်ဃဲစံၣ်လီၤဒီးလဲၤလီၤနၤဧၢ. ကၠီဖှိၣ်ဃဲန့ၣ်န့ၣ်နီၤ အဝဲလဲၤတလဲၤ လဲၤတလဲၤ လဲၤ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 ဝဲတတီၤလီၤ ပှၤတုၤလီၤဝဲဒၣ်လၢသဝီပူၤမ့ၢ်ဘၣ်တဲနီၤ, တုၤလီၤလၢသဝီပူၤလီၤန့ၣ်နီၤ ပှၤဒူဖိသဝီဖိန့ၣ် ထံၣ်ထီၣ်ဝဲဒၣ်ကၠီဖှိၣ်ဃဲလီၤ တဲဝဲဖဲလဲၣ် ဖိဒိၣ်ဖိၣ်ဃဲ, ဝ့ၢ် နမၤဒီးတၤဃီၤခိၣ်သၣ်ဃံဖျၢၣ်ဒီးအနၢကိၢ်ရိကါရါနတၢ်အံၤ, နကလဲၤနကက့ၤဒီးဖဲလဲၣ် ဖိဒိၣ်ဖိၣ်ဃဲ, နကဟးထီၣ်လၢဒူပူၤသဝီပူၤဃီဧါ. အါ တဲဝဲမုၢ်ဂၤဖါတံၢ်ဧၢနီၤ, တဟးထီၣ်လၢဒူပူၤသဝီပူၤဘၣ် တဲဝဲအအံၤနီၤ, စီၤပၤတဝ့ၢ်န့ၣ်နီၤ တဲဝဲဒၣ်လၢ ကိးထီၣ်ဘၣ်ဃးတၢ်ပြၢနီၤ, ကယဲၢ်မ့ၢ်ဆၣ်ဖိကီၢ်ဖိလၢအလီၤတိၢ်အလီၤဆီန့ၣ် အသံဂ့ၤ တမူဂ့ၤ အခိၣ်ဂ့ၤ အဃံအကွဲဂ့ၤန့ၣ်နီၤ, အဲၣ်ဒိးထံၣ်ဝဲ ဒီးထံၣ်ဝဲဒၣ်လၢအလီၤတိၢ်အလီၤဆီ မ့ၢ်အိၣ်မ့ၢ်ဂ့ၤကတၢၢ်တဂၤန့ၣ်နီၤ, တဲဝဲဒၣ်လၢကဟ့ၣ်ဝဲဒၣ်ထူတကတံၤတစ့ကတံၤ, အဃိန့ၣ် ယကလဲၤပြၢကွၢ်ထံၣ်ဧဲ တဲဝဲမုၢ်ဂၤတဖါတံၢ်ဧၢ. မုၢ်ဂၤတဖါတံၢ်ဒူၣ်န့ၣ်နီၤ တဘျီန့ၣ်တဲဝဲ ဖိဒိၣ်ဖိၣ်ဃဲဧၢနီၤ, လဲၤတခီ လဲၤတခီ မ့မ့ၢ်ယဲန့ၣ် လဲၤဒီးမၤနၢၤအီၤတၢ်နီၤ, ပဆၢမုၢ်လၢ်လၢနကနၢၤလီၤ တဲဝဲဖိဒိၣ်ဖိၣ်ဃဲဧၢ. တၢ်ဘျုးလီၤ တၢ်ဘျုးလီၤ တဲဝဲမုၢ်ဂၤဧၢ. ဖါတံၢ်ဧၢနီၤ, ပှၢ်လီၤကၠီဖိၣ်ဃဲန့ၣ်နီၤ တဘျီန့ၣ် ပှၤဒူဖိသဝီဖိဒီး ဟ့ၣ်ဂံၢ်ဟ့ၣ်ဘါအီၤယံာ်လီၤဒီး ပှၤကၠီဖိၣ်ဃဲန့ၣ် ထွဲထီၣ်ဝဲဒၣ်ခီၣ်ဒီး လဲၤလီၤနၤဧၢ, လဲၤတလဲၤ လဲၤတလဲၤ လဲၤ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 ကဒီးဝဲတတီၤဖိလီၤန့ၣ်နီၤ, ဘၣ်ဃးလၢကၠီဖိၣ်ဃဲန့ၣ် လဲၤတုၤဝဲဒၣ်လၢကစီၤပၤအဝ့ၢ်တဝ့ၢ်နီၤ, လဲၤတုၤလၢကစီၤပၤအဝ့ၢ်တဝ့ၢ်န့ၣ်ဒုး တမ့ၢ်တုၤလၢကစီၤပၤအဝ့ၢ်ကိးပူၤဒံးဘၣ်, လဲၤတုၤဝဲဒၣ်လၢတၢ်ဃၢၤထံးလီၤ ပှၤကွၢ်ကၠိဝဲဒၣ်လၢအယံၤန့ၣ်, ထံၣ်ဝဲဒၣ်ပှၤဟံၣ်တဖျၢၣ်နၤဧၢ ကၠီဖိၣ်ဃဲန့ၣ်, ထံၣ်ဝဲဒၣ်ပှၤဟံၣ်တဖျၢၣ်လီၤန့ၣ်နီၤ ကၠီဖိၣ်ဃဲန့ၣ် ဆိကမိၣ်ဝဲ တမံၤတမံၤဒီး ကလဲၤအိၣ်ဘှံးအိၣ်သါညီဆိလၢပှၤဟံၣ်တဖျၢၣ်န့ၣ်နီၤ ကလဲၤမံတ့ၢ်ညီတနၤ, ဒီးလၢခဲမုၢ်ဆ့ၣ်တဂီၤမးဒီး မ့ၢ်ဘၣ်လီၤလၢကစီၤပၤအခိပူၤဝ့ၢ်ပူၤဒီး ကလဲၤလီၤတထံၣ်နၤ, ပှၢ်လီၤကၠီဖိၣ်ဃဲန့ၣ်လဲၤဝဲန့ၣ်, လဲၤ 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 လဲၤဝဲတုၤလီၤကိး ဝ့ၢ်ဟံၣ်ကစၢ်, ဝ့ၢ်ဟံၣ်ကစၢ်, ဟံၣ်ကစၢ်အိၣ်ဧါ. ပှၢ်လၢဟံၣ်ပူၤန့ၣ်န့ၣ်နီၤ အိၣ်ဝဲဒၣ်ဒီးဖုသးပှၢ်တဂၤနၤဧၢ, ဖုသးပှၢ်တဂၤန့ၣ်နီၤ ပျိၢ်တကူးဒိၣ်လံက့နၤ, တိၢ်အီၣ်ပၠးဝဲဒၣ် ဘၣ်ဃးလၢသဲးသၣ်န့ၣ် ကျီ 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 ကျီဒီးနၢ်ဟူဘၣ်ဃးလၢကၠီဖိၣ်ဃဲ ကိးလီၤဒီးပှၤဟဲကွၢ်တၢ်န့ၣ်, ဟဲကွၢ်လီၤတၢ်လီၤဒီးထံၣ်ဝဲဒၣ်လၢကၠီဖိၣ်ဃဲနၤ, တုၤမ့ၢ်ထံၣ်ဝဲကၠီဖိၣ်ဃဲလီၤန့ၣ်နီၤ ကွၢ်ကဒီးလၢကၠီဖိၣ်ဃဲ အချၢဃံဒီးအုးဒီး တၢ်ဃီၤခိၣ်သၣ်ဃံတဖျၢၣ်ဒီး ကိၢ်ရိၣ်ကၢ်ရၣ်တဘၢဘၢဒီးမ့ၢ် အ့ၣ်ဒီး ဖုလံၤတဂၤဒီးကလဲၤကဒီးဖဲလဲၣ်နၤ, မ့ၢ်လီၤတဲအီၤဒီးဖုလံၤဒီး ဖုအိၣ်မးဒီးဘၣ်မံၤဂီၢ်နဒၣ်အံၤ, တဲဝဲဖုတမ့ၢ်ဘၣ်နၤ ကလဲၤထီၣ်အိၣ်ဘှံးအိၣ်သါညီလၢနဟံၣ်ဒံး, မ့ၢ်နအဲၣ်ကၢ်နၤ မ့ၢ်သ့မ့ၢ်ဘၣ်ဒီးကမံတ့ၢ်ညီဖဲဒံးတဲဝဲ, တဲဝဲဖုလံၤဖုလံၤ လိၣ်ကိၢ်လိၣ်ဂီၤဘၣ် ဖုလံၤ ဟဲထီၣ် ဟဲထီၣ် ဟဲထီၣ်လၢဖုဟံၣ်ပူၤနီၤ, မံတ့ၢ်ခံသီသၢသီတလိၣ်ဘၣ် ကဲကဲကဲ ဟဲထီၣ် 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 ပှၤဖဲလီၤကၠီဖိၣ်ဃဲန့ၣ်လဲၤထီၣ်နၤ, လဲၤထီၣ်တုၤလီၤကၠီဖိၣ်ဃဲန့ၣ် ပာ်လီၤဝဲဒၣ်တၢ်ဃီၤခိၣ်သၣ်ဃံဖျၢၣ်န့ၣ်အကြူနၤ, ပာ်လီၤဝဲလီၤဒီးဘၣ်ဃးလၢအဝဲဒၣ်ဖုသးပှၢ်န့ၣ် ကွၢ်လီၤဝဲဒၣ် ကၠီဖိၣ်ဃဲတဂၤဒီး ဝံၣ်ဒီးတၢ်ဃီၤခိၣ်သၣ်ဃံဖျၢၣ် ကိၢ်ရိၣ်ကၢ်ရၣ်အဒ့အကြၢ်အနၢၤလဲလဲကဲကဲလဲၣ်နၤ, အ့ၣ် မ့ၢ်ဒီးလဲၤန့ၢ်ကဒီးဝဲဖဲလဲၣ်နၤ, ဖဲလီၤတဲဝဲဒီး ဖုလံၤ တမ့ၢ်ဘၣ်, နမၤဒီးတၢ်ဃီၤခိၣ်သၣ်ဃံကိးဖျၢၣ်နတၢ်အံၤ, နကလဲၤတုၤဒီးဖဲလဲၣ်နၤ တဲဝဲ ဖုလံၤ, တဒံးဘၣ်ဂၤဘၣ် ကၠီဖိၣ်ဃဲတဲအီၤဖုဧၢ, ဘၣ်ဃးလၢအဝဲဒၣ်ကစီၤပၤတဝ့ၢ်န့ၣ် ယနၢ်ဟူလၢ အိးထီၣ်ဝဲဒၣ်တၢ်ပြၢတခါမ့ၢ်ဧါ တဲဝဲ အိးထီၣ်တၢ်ပြၢတခါမ့ၢ် တဲဝဲဖုလံၤ မ့ၢ်ကဲနကလဲၤကၠီၤနတၢ်ခိၣ်သၣ်ဃံကိးဖျၢၣ်ဃီနတၢ်အံၤ, တဲဝဲယကလဲၤကၠီၤဝဲဒၣ်ယတၢ်ဃီၤခိၣ်သၣ်ဃံဖျၢၣ်ဒီးအနၢၤကိၢ်ရိၣ်ကၢ်ရၣ်တခါအံၤ, တဲဝဲဖုဧၢ, တဲဝဲဖုလံၤ ဒီးမ့ၢ်ကဲန့ၣ်ဒီး ဖုကကွၢ်စးနီတဘျီနၤ နဘ့ၣ်လီၤက့ၤကွၢ်, နထဲနဘျ့းလီၤက့ၤကွၢ်ခဲလၢာ်ကၠီပျီဒံးနၤ, ဒီးသ့သ့သ့ဖုဧၢ, ပှၤဖဲလီၤကၠီဖိၣ်ဃဲန့ၣ် ဘ့ၣ်လီၤက့ၤဝဲဒၣ် အထဲကူနီၤ, ဘ့ၣ်လီၤဝဲဒၣ်အထဲကူတမ့ၢ်လၢအကစၢ်ကူဝဲဘ့ၣ်န့ၣ်မး, လၢအဝဲဒၣ်ဘိၣ်ဘၢဃာ်ဝဲဒၣ် တၢ်ဃီၤခိၣ်သၣ်ဃံအဒ့အကြၢ်အနၢၤနီၤ, အဝဲကွဲးလီၤဝဲဝံၤလီၤန့ၣ် နဖုသးပှၢ်န့ၣ်ကွၢ်လီၤဒ်န့ၣ် နခါအိၣ်မးအံၤနၤဧၢ, ပှၤတဲဝဲဒီးဖုလံၤဒီး နတၢ်ဃီၤတဒုဒီးအနၢၤဒီးအိၣ်တဘၢဘၢနတၢ်အံၤနဒွးဝံၤလံဧါ, အနၢၤအိၣ်ပှဲၤဘိလီၤ. တဲဝဲဖုနီၤ ဘၣ်ဃးလၢတၢ်ဃီၤတဒုဒီး အနၢၤန့ၣ်နီၤ အိၣ်ဝဲဒၣ်အဘိ 350 တဲဝဲဖုဧၢ, အ့ၣ် ဖုသးပှၢ်န့ၣ်နီၤ ဒဲလီၤမၤဝဲဒၣ်ခိၣ်သၣ်ဃံဖးလီၤဒီးတဲဝဲ အ့ၣ် အ့ၣ် ဖုလံၤ ပြူၢ်က့ၤကလာ် နတၢ်အံၤမ့ၢ်နီၢ်ကီၢ်က့ၤဧါ, အလၤဖုတမ့ၢ်ယလဲၣ် နမ့ၢ်တနာ်ဘၣ်နဒွးကွၢ်တဲဝဲ ဖုကဒွးဝဲဒ်နၤ, ပှၢ်ဖဲလီၤဖုသးပှၢ်တဂၤန့ၣ်နီၤ ဆ့ၣ်နီၤမၤဝဲ ထးအၢဖဲလီၤဒီးဒွးမၤဝဲဒၣ် တၢ်ဃီၤနၢၤန့ၣ်နီၤ အဝဲဒွးတဒွး ဒွးတဒွး ဒွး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 ဝဲဒၣ်န့ၣ်န့ၣ်နီၤ အတၢ်န့ၣ်ဘိ ကပှဲၤထီၣ်မၤဝဲဒၣ် 100 လံနၤ, လိၣ်တ့ၢ်က့ၤ 10 လီၤနီၤ ပှဲၤထီၣ်ဝဲ 90 ဖဲလီၤ. ပှၢ် အဝဲဒွးတၢ်န့ၣ်န့ၣ်နီၤ အတၢ်ကဆဲးထီၣ်နၤဧၢ, တၢ်ကဆဲးထီၣ်လီၤဒုဒီး ကဆဲးမၤဝဲဒၣ်ဖရံ, ကဆဲးဖရံလီၤဒုဒီး ပှၢ် အဝဲသးပ့ၤနီၣ်ညီဒီး သးပ့ၤနီၣ်လီၤဒုဒီး ပှၢ် အဝဲဒဲလီၤခိၣ်သၣ်ဃံဖးလီၤနၤ, တဲဝဲအ့ၣ်ဖုလံၤ, ဖုဒီးဒွးတၢ်ဒီးမ့ၢ်တုၤစှၤလံလဲၣ်နၤ ဖုတနီၣ်လၢၤ ဖုကဆဲးဒ်ဖုသးပ့ၤနီၣ်ညီ, ကစၢၢ်ဖုလံၤဝဲ ဖုဒွးလၢခီၣ်ထံးဒု ဖုဒွးတကဲလၢၤဘၣ် တဲဝဲ, အါ တဲဝဲဖုနဒွးမ့ၢ်မုၢ်ကီၢ်န့ၣ် ပှဲၤထီၣ်ဝဲဒၣ် 90 လံဖုဧၢ, အီၣ် ကဲန့ၣ်ဂီၢ်ဖုလံၤ ပှဲၤ 90 လံဧါ, မ့ၢ်ပှဲၤ 60 ဖုကဒွးဒံးတဲဝဲ, ပှၢ်မ့ၢ်လီၤ ဖုသးပှၢ်န့ၣ်ဒွး ဒွး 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 ဒွးဝဲတတီၤဖိလီၤအါလၢ်လၢ်, အတၢ်န့ၣ်မ့ၢ်တပှၢ်ကတၢၢ်နၤ အိၣ်မးဝဲဒၣ် 350နၤဧၢ, နတၢ်ဃီၤခိၣ်သၣ်ဃံဖျၢၣ်န့ၣ်အနၢၤန့ၣ်မး, ပၢ် နမ့ၢ်လီၤဖုသးပှၢ်န့ၣ်န့ၣ်နီၤ တဲဖုလံၤဧၢ, ဖုလံၤဧၢ တၢ်ဃီၤခိၣ်သၣ်ဃံလၢ အနၢၤအိၣ်တမီၣ်အံၤန့ၣ်နီၤ လၢဖုတၢ်အိၣ်မူပူၤန့ၣ် ပၢ်နၤ, ဖုဒုးတထံၣ်ဘၣ်နီတဘျီဘၣ် ပှၢ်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  ဖုဒုးပတြၢၤနၤ တဲဝဲဖုလံၤ, ပှၢ်ခဲမုၢ်ဆ့ၣ်နမ့ၢ်လဲၤဒုး ဖုကဘၣ်လဲၤပီၤညီနခံယၢ်ဒုး တဲဝဲ, အါ မ့ၢ်လၢကၠီဖုဂီၤဒီးတဲတသ့ၣ်ညါဖု, နမ့ၢ်လဲၤပီၤအဝဲဒၣ် ယခံဒုးနလဲၤပီၤသ့လီၤမၢ်, အါ တဲဝဲဖုလံၤ, ဖုကလဲၤ ဖုကလဲၤ ဖုကလဲၤထီၣ်ခးနၤ ဖုကလဲၤဟ့ၣ်ဂံၢ်ဟ့ၣ်ဘါစၢၤနၤက့ၤ တဲဝဲ, ဖုကလဲၤတဲစၢၤနၤက့ၤနၤ အဝဲဒုး, အၢဒီးဖု ဒီးနမ့ၢ်လဲၤတလဲၤယၤ, ပှၢ်မ့ၢ်လၢထိၣ်ကံၢ်ဖိတဘ့ၣ်န့ၣ်န့ၣ်နီၤ ကွၢ်လီၤဝဲဒၣ်ဖုသးပှၢ်နံၤမး ဟံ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 နၤ, အါ ဖုသးပှၢ်ကွၢ်ထီၣ်ဝဲဒၣ်ထိၣ်ကံၢ်ဖိလီၤ တဲဝဲဒီးဘၣ်လီၤ ထိၣ်ကံၢ်ဖိနကိးနနံၤဘၣ်ယၤ, နံၤဘၣ်နၤဝဲလဲၣ် တဲဝဲဖု ဒီးတၢ်တဲတၢ်ဒီးကနၣ်လီၤနံၤယ့ၤ တဲဝဲ, ဖုသးပှၢ်ဒီးတတဲပိၢ်တဲအါတၢ်ယံၤဘၣ် တၢ်ကဲထိၣ်ဖိလံၣ်ဖိဒီးနီၤ, ဖဲဖဲလီၤန့ၣ်နီၤ မ့ၢ်ဘၣ်တဲလၢအဖုန့ၣ် ကၠီဖိဃဲန့ၣ် ဆ့ၣ်နီၤတဲသကိးဝဲဒၣ်တၢ်ဒီး နဖုသးပှၢ်တၢ်န့ၣ် တတီၤဖိလီၤ ပှၤတုၤလၢခါဘၣ်မံလီၤဒီး တီၢ်လီၤတမံၤဝဲန့ၣ်နၤ, မံဝဲတုၤလၢမုၢ်ဝါထီၣ်လီၤန့ၣ် နဒီဖုလံၤခံဂၤန့ၣ်နၤ ပှၢ်တဘျီန့ၣ်န့ၣ်နီၤ ထွဲထီၣ်ဝဲဒၣ်အခီၣ်န့ၣ် လဲၤဝဲဒၣ်လၢကစီၤပၤဝ့ၢ်ပူၤနၤ, အသုခံဂၤန့ၣ် လဲၤလဲၤ လဲၤလဲၤ လဲၤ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 ဝဲတတီၤလီၤ ပှၤလဲၤတုၤဝဲဒၣ်ဒ်သိးလၢ ပှၤပြၢတၢ်လီၢ်န့ၣ်နီၤ ပှၤဆ့ၣ်နီၤအိၣ်မးဝဲဒၣ်တဂၤ တဂၤ တဂၤတဂၤန့ၣ်နၤဧၢ ကစီၤပၤန့ၣ် အိၣ်လၢအလီၢ်ပစိာ်ပှၤခီၣ်လီၤ တၢ်ဆၢကတီၢ်တဘၣ်ဘၣ်ဒီး ကစီၤပၤဒုးတဟဲလီၤဘၣ်ဘၣ်ဒီး ဒီးဖဲလီၤန့ၣ်နီၤ မ့မ့ၢ်လၢအဝဲဒၣ် ကၠီဖိဃဲန့ၣ် ဆ့ၣ်နီၤမၤဝဲဒၣ်ဒီး ဖုသးပှၢ်တၢ်န့ၣ် ဃဲဘျီဒီး မ့ၢ်လၢထိၣ်ကံၢ်ဖိတဘ့ၣ်န့ၣ် အိၣ်ဝဲဒၣ်လၢကၠီဖိဃဲအဖံဘၣ်ခိၣ်န့ၣ်ဃဲနၤ, ဒီးဖဲလီၤန့ၣ်နီၤ ဘၣ်ဃးလၢအဝဲဒၣ်စီၤပၤဒီး တုၤမ့ၢ်လၢတၢ်ဆၢကတီၢ်ဘၣ်ဒီး ပှၤစီၤပၤဟဲလီၤလံ, ဟဲလီၤန့ၣ်နီၤ အိၣ်ဝဲဒၣ်ဒီးအဖိမုၣ်တဂၤက့ၤ စီၤပၤတဂၤန့ၣ်, ပှၤစီၤပၤဒီး ဟ့ၣ်အိၣ်မူးမူးနီၢ်နီၢ်နၤ, ဟဲလီၤကွၢ်ဝဲဒၣ်တၢ်န့ၣ်နီၤ မဲာ်သၣ်ချံန့ၣ် အိၣ်မးဝဲဒၣ်ဟဲယိၤကလး တနံၤဘၣ်တအ့ဘၣ်နၤ လီၤဂာ်ဒ်သိးဒီးပှၤဝဲဒီး နမ့ၢ်တဲကမူးတဲကမၣ်ဘၣ်တၢ်ဒီး အဝဲဒၣ်မၤသံနၤသ့လီၤ စီၤပၤတဂၤအံၤ, ဖဲလီၤန့ၣ်နီၤ မ့ၢ်လၢအဖိမုၣ်တဂၤန့ၣ် နာ်က့ၤသ့ၣ်န့ၣ် ဟဲလီၤကွၢ်တၢ်န့ၣ် တၢ်နံၤတၢ်အ့ဒီးတအိၣ်ဘၣ်စ့နၤဧၢ, နကၠီဖိဃဲကွၢ်န့ၣ် အ့ၣ်ဒီး စီၤပၤတဂၤဒီးအဖိမုၣ်ဒီးကွၢ်လီၤပျံၤတၢ်လ့နၤ, ဒီးမ့ၢ်လၢစီၤပၤဒီးဖိမုၣ်န့ၣ်နီၤ ဟးကွၢ် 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 ဟးကွၢ်ဝဲဒၣ်တၢ်တတီၤဖိနၤဧၢ, ကွၢ်ဝဲဒၣ်တၢ်တတီၤဖိလီၤန့ၣ်နီၤ လဲၤတၢ်န့ၣ်ဘူးထီၣ်လၢကၠီဖိဃဲအိၣ်ဒီး လဲၤဘူးထီၣ်လၢကၠီဖိဃဲအိၣ်လီၤန့ၣ်နီၤ ကၠီဖိဃဲန့ၣ်တတဲဘၣ်တၢ်ဒံး လၢအထိၣ်ကံၢ်ဖိတဘ့ၣ်န့ၣ်န့ၣ်နီၤ တဲထီၣ်မးဝဲဒၣ်တၢ်န့ၣ်အံၤ စီၤပၤဧၢနီၤ, နၤတဂၤဒီးအ့ၣ်ဒီးနသူၣ်ဂ့ၤနသးဝါတၢ်ဒီး ဒိၣ်တၢ်ဂ့ၤဒိၣ်တၢ်လီၤအဲၣ်လီၤကွံနီၤ, ဒီးနခ့နပှၤဒီးနပျဲၢ်နဘီၣ်န့ၣ်န့ၣ်နီၤ အ့ၣ် ဒီးလီၤအဲၣ်တၢ်ဒုးနၤ ထိၣ်ကံၢ်ဖိတဘ့ၣ်န့ၣ် တဲထီၣ်တၢ်ဒီးကလုၢ်မုာ်ကဖီလီၤဖိနၤဧၢ, ဒီးတဲကဒီးဝဲအၢ ဒီးနဖိမုၣ်တဂၤဒီးပှၤနညၣ်ဝါကဖီမဲာ်တူၢ်ဂ့ၤ နါဒ့ဂ့ၤ ခီလါဂ့ၤ ပၢလၢလၢလၢ ပှၤဒိၣ်တၢ်ဂ့ၤ တၢ်ဒုးဒီးနတၢ်အံၤနၤ, ယ့ၣ် စီၤပၤဧၢ သုဒိၣ်သုဒိၣ်တၢ်ဂ့ၤ သုသးဂ့ၤညါနၤ ဃိ စီၤပၤဧၢန့ၣ်နီၤ တုၤမ့ၢ်လၢနၢ်ဟူထီၣ်ဝဲဒၣ်ထိၣ်ကံၢ်ဖိတဘ့ၣ်န့ၣ် တဲတၢ်ကလုၢ်မုာ်ကထါဆၢလီၤန့ၣ်နီၤ, ဟဲဃီၤဝဲဒၣ်လၢကၠီဖိဃဲအိၣ်န့ၣ်, ဟဲဃီၤလၢကၠီဖိဃဲအိၣ်လီၤန့ၣ်နီၤ တဲပၠးဝဲဒၣ်အံၤ ဒီးထိၣ်ကံၢ်ဖိ တၢ်ဘျုးလီၤနၤ, ပှၤစီၤပၤန့ၣ်ဒုး ကွၢ်လီၤဒၣ်ထိၣ်ကံၢ်ဖိတဘ့ၣ်န့ၣ် နတၢ်ဂ့ၤဘၣ်အီၤယံၤဒီးလီၤကီယံၤနၤဧၢ, ဒီးဖဲန့ၣ်န့ၣ်နီၤ ဘၣ်ဃးလၢစီၤပၤန့ၣ် ကွၢ်ထံကွၢ်ရီၤဝဲဒၣ်တၢ်တတီၤဖိဒီး ဆိကမိၣ်ဝဲ ပှၤတဂၤဒုး မ့ၢ်ပှၤကိးယဲၢ်မံၤယဲၢ်လဲၣ်နၤ, မ့ၢ်လီၤတဲဝဲဒီးဖဲလဲၣ် တၢ်ဖိဒိၣ် ဒီးပှၤကိးနမံၤယဲၢ်လဲၣ်နၤ, တဲဝဲကၢ်စီၤပၤ ပှၤကိးယမံၤဒုး ပှၤကိးလၢကၠီဖိဃဲလီၤ ယၤန့ၣ် ကဲဝဲဒၣ်ဖိဃဲလီၤ, အီ ကၠီဖိဃဲဧါ ပှၤစီၤပၤန့ၣ် ကွၢ်ထံဝဲဒၣ် ကၠီဖိဃဲတကၠိၢ်ဖိ ကွၢ်ထံဝဲဒၣ်ထိၣ်ကံၢ်ဖိတကၠိၢ်ဖိလီၤန့ၣ်နီၤ, ဘၣ်ဃးလၢစီၤပၤန့ၣ်က့ၤယလီၤနၤ, စီၤပၤက့ၤလီၤဒီး ဘၣ်ဃးလၢဖိဃဲန့ၣ် ဆိကမိၣ်ဝဲအံၤ ဒီးစီၤပၤဂၤကလဲၣ်နၤ, မ့ၢ်အတထံၣ်ဝဲဒၣ်ဘၣ်ဃးလၢယတၢ်ဃီၤအနၢၤတခါအံၤဘၣ်ခီဒီးနၤ, ဒီးဆိကမိၣ်ဝဲအၢ ဒီးတမံၤတမံၤဘၣ်ဒီးဒုး စီၤပၤကွၢ်ဝဲတဂ့ၤဘၣ်ဒီးနၤ, ကွၢ်ဝဲတဂ့ၤဘၣ်ဒီး ဒီးလဲၤတလၢက့ၤယၤကဲန့ၣ်နၤ မ့ၢ်လၢစီၤပၤဒီးလဲၤဝဲတတီၤဖိခါထီၣ်အခီၣ်ခံခါဖိသၢခါဖိဒီး နၤ နီၣ်ဘၣ်ဝဲဒၣ်လၢ ကၠီဖိဃဲန့ၣ်ဒီး ဟဲကၠီၤဒီး တၢ်နၢၤတခါဒီး ပှၢ်လီၤဝဲက့ၤကဒါလီၢ်ခံ ဝဲက့ၤကဒါလီၢ်ခံလီၤန့ၣ်နီၤ တဲဝဲဒီးပလီၢ်ဖိဒိၣ်ဖိဃဲ, ပ ပှၤဘၣ်ယၤမုၢ်ကီး ယထံၣ်နဟဲကၠီၤတၢ်နၢၤတခါမ့ၢ်ဧါ နပာ်လီၤဖဲန့ၣ်. တဲဝဲအိၣ်ဖဲ တဲဝဲဖါတံၢ်စီၤပၤ ကဲဝဲဒၣ်တၢ်ဃီၤနၢၤ တဲဝဲ. ဖါတံၢ်စီၤပၤကကွၢ်ပၠးဒံး ပှၢ်ဖဲလီၤန့ၣ်နီၤ ကၠီဖိၣ်ဃဲန့ၣ် အုၣ်လီၤဝဲဒၣ် နတၢ်ဃီၤတဒုန့ၣ်နီၤ ခိၣ်သၣ်ဃံဖျၢၣ်န့ၣ် အ့ၣ်နၤ အနၢၤန့ၣ်နီၤ ဟဲကိးရိထီၣ် ကါရၣ်ထီၣ်န့ၣ်နီၤ ပှၤပာ်ထီၣ်လၢ ခးဆ့နၢၤပၢခိၣ်န့ၣ်နီၤ မ့ၢ်ပှၤဒူဖိသဝီဖိ ပှၤခူဖိဝ့ၢ်ဖိဖဲန့ၣ် တဒူၣ်န့ၣ် ကွၢ်မၤဝဲဒၣ်ပြးကလး ဒီးဖဲန့ၣ်နီၤ စီၤပၤကွၢ် တၢ်တခါဒုးတၢ်လီၤဆီနၤ ဝဲဒုးတမံၤတမံၤဒီး ကဘၣ်ကိးထံထံနၤ ဖိၣ်ဃဲဒၣ်. မ့ၢ်တဲဝဲကဲ ဖိဒိၣ်ဖိၣ်ဃဲ အအံၤနီၤ နဝံထီၣ်ဝဲဒၣ် နတၢ်ခိၣ်သၣ်ဃံကိးဖျၢၣ်အံၤနီၤ နလဲၤဆ့ၣ်နီၤအိၣ်လၢတၢ်ဖီခိၣ်ထံနၤ. ဒီးလၢတၢ်မဲာ်ညါလၢ ဒ်သိးဒီးပှၤကယွ့မး စီၤပၤယွ့ဝဲပှၤကညီလၢ အတၢ်ဂ့ၤဖဲလဲၣ်ဂၤဖဲလဲၣ်ဂၤန့ၣ်နီၤ လၢအလီၤဆီလီၤဆီန့ၣ်မး ပှၤလၢကၠီဖိၣ်ဃဲ ဒီးအဖု ဒီးထိၣ်ကံၢ်ဖိတဘ့ၣ်နီၤ လဲၤထီၣ်ဝဲဒၣ်လၢတၢ်မဲာ်ညါနၤ. လဲၤထီၣ်လၢတၢ်မဲာ်ညါတန့ၣ်နီၤ ပှၤဒဲစုပှီၢ်ခီကယၢ်နၤဧၢ. ဒီးမ့ၢ်လၢစီၤပၤန့ၣ်နီၤ ဟးကွၢ်တၢ်ကဒီးတဘျီလၢအမဲာ်သၣ်ချံအိၣ်မုာ်ယုၢ်ကလာ်ဒီး ဖိမုၣ်ခံဂၤန့ၣ် လဲၤလဲၤ လဲၤလဲၤဝဲတတီၤလီၤအ့ၣ်နၤ. လဲၤထံၣ်ဝဲဒၣ်လၢပှၤဟဲကၠီဒီးဂုၢ်တဘိနၤဧၢ. ဂုၢ်တဘိန့ၣ်နီၤ တမ့ၢ်မုၢ်ဆ့ၣ်မုၢ်ဂီၤဘၣ် ဂုၢ်တဘိန့ၣ် ကဲဝဲဒၣ်ဂုၢ်တဘိန့ၣ် အခိၣ်သၣ်ဃံန့ၣ်အိၣ်ဝဲဒၣ်နွံဖျၢၣ်နၤ. ပှၤဂုၢ်တဘိန့ၣ် ဒုးသံဒုးသံလံဂုၢ်တဘိန့ၣ်. ဒီးဖဲလီၤစီၤပၤန့ၣ်ကွၢ်လီၤဝဲဘျးဘျီဒီးတဲဝဲ ကဲ နၤန့ၣ်နီၤ နလဲၤထီၣ်အိၣ်လၢတၢ်မဲာ်ညါက့ၤ. ဝ့ၢ်ဖဲလီၤဒီးတၢ်တၢ်န့ၣ်နီၤ ကၠီထီၣ်ဝဲဒၣ်ဒီးဂုၢ်တဘိနၤဧၢ. ဃိ ကၠီဖိၣ်ဃဲကွၢ်ဒ်န့ၣ် နၤပြူကလာ် ဒီးဂုၢ်တဘိဒီးခိၣ်သၣ်ဃံအိၣ်ပသံးနွံဖျၢၣ်. ဒီးကၠီဖိၣ်ဃဲဆိကမိၣ်ဝဲဒီးတၢ်ဒုး ယၤဒုးဘၣ်ဒီးဒုး ပြၢတနၢၤဘၣ်ဒီး နၤဂုၢ်တဘိဒုး ဖဲလီၤဘၣ်ဃးလၢစီၤပၤနီၤ လဲၤကဒီးန့ၣ် လဲၤလဲၤလဲၤဝဲတတီၤဖိဒီးနၤဧၢ. လဲၤဝဲတတီၤဖိလီၤလီၤန့ၣ်နီၤ ဘၣ်ဃးလၢစီၤပၤန့ၣ် လဲၤထံၣ်ကဒီးဒၣ်လၢ ကဆီထံတဒုနၤ. ကဆီထံတဒုန့ၣ်န့ၣ်နီၤ အိၣ်ဆံးဆံးဖိလီၤ. ပှၢ်နာ်က့သ့ၣ်န့ၣ်ဂ့ၤမး ကဆီထံဒုန့ၣ်န့ၣ်နီၤ အမဲန့ၣ်အိၣ်မးဝဲဒၣ်ကၠူဖျံခံဘိန့ၣ် ပှၢ်ဖးထီဖိညါနီၤ တၢ်လၢကဆီထံန့ၣ်ဆံးဆံးလီၤန့ၣ် အမဲန့ၣ်မၤသးန့ၣ် အတၢ်န့ၣ်ထီၣ်န့ၢ်ဒံးအမိၢ်ပှၢ်ဒံးနီၤ. ပှၢ်လီၤစီၤပၤကွၢ်လီၤဝဲဘျးဘျီတဲဝဲကဲ နၤန့ၣ်နီၤ လဲၤထီၣ်အိၣ်ကဒီးလၢတၢ်မဲာ်ညါဖဲန့ၣ်. ဖဲန့ၣ်လီၤဒုး အဝဲဒၣ်န့ၣ်လဲၤထီၣ်ကဒီးနၤသၢဂၤလံနၤဧၢ. ပှၢ်ပှၤလဲၤထီၣ်တုၤလီၤန့ၣ်နီၤ ကၠီဖိၣ်ဃဲကွၢ်ကဒီးဝဲအံၤအံၤဒီး ကဆီထံတဒုဒီးဆံးဆံးဖိဒီး နၢၤဒီးတဖုကီးလၢၤတၢ်ဒုး ဝဲဒုးယၤဒုးဘၣ်ဒီးဒုးပြၢပှၤညီတနၢၤဘၣ် ကၠီဖိၣ်ဃဲဆိကမိၣ်ဝဲဃဲကလာ်. ဒီးမ့ၢ်လၢစီၤပၤန့ၣ်နီၤ လဲၤကဒီးဒီးဃုကွၢ်ဝဲဒၣ်တၢ်န့ၣ် ပှၢ်နၤ တၢ်လီၤတိၢ်လီၤဆီလၢအဂုၤအဂၤဒုးတအိၣ်နီတမံၤလၢၤဘၣ်. တအိၣ်နီတမံၤလၢၤဘၣ်လီၤန့ၣ်နီၤ စီၤပၤန့ၣ် ပှၤဟးက့ၤထီၣ်ဝဲဒၣ်လၢ ပှၤသၢဂၤအိၣ်န့ၣ်နီၤ အိၣ်ဝဲဒၣ်ကၠီဖိၣ်ဃဲတဂၤ ဒီးဝဲဒၣ်ဖါတံၢ်ခံဂၤမ့ၢ်ဘၣ်တဲနီၤ. ဖဲဖဲန့ၣ်န့ၣ်နီၤ ဘၣ်ဃးလၢစီၤပၤန့ၣ် တဲဘၣ်ဝဲဒၣ်ပှၤလၢ ဒ်သိးစီၤပၤတဃုထၢအီၤဘၣ်တဒူၣ်န့ၣ် တဲဝဲကဲနီၤ သုတဒူၣ်န့ၣ်နီၤ သုက့ၤသ့လံ. မ့ၢ်လၢပှၤသၢဂၤန့ၣ်နီၤ ယကဒုးမံတ့ၢ်ဖဲလီၤတနၤညါအံၤ, မံတ့ၢ်ဖဲတနၤညါဝံၤလီၤန့ၣ်နီၤ ခဲမုၢ်ဆ့ၣ်န့ၣ် သုဟဲသကိး, ဟဲလီၤန့ၣ်နီၤ ဘၣ်ဃးလၢခိၣ်ဖးတၢ ခိၣ်ဖးခံ ခိၣ်ဖးသၢန့ၣ်နီၤ ယကနီၤလီၤထံနၤ မတဂၤကလဲၤ မတဂၤကန့ၢ်လဲၣ်န့ၣ် ဖဲလီၤပှၤဒူဖိသဝီဖိတဒူၣ်န့ၣ် က့ၤမၤဝဲဒၣ်ပြးကလာ်ဘျီန့ၣ်, က့ၤဘျီန့ၣ်နီၤ မ့မ့ၢ်လၢအဝဲဒၣ်ကၠီဖိၣ်ဃဲဒီးအဝဲဒၣ်ဖါတံၢ်ခံဂၤန့ၣ်နီၤ တဲသကိးဝဲဒၣ်တၢ်နံၤနူၤ နံၤနူၤဘျီန့ၣ်, တဲသကိးဝဲဒၣ်တၢ်တတီၤဖိလီၤန့ၣ်နီၤ မ့မ့ၢ်လၢအဝဲဒၣ်ကၠီဖိၣ်ဃဲနၤ တဲဝဲဒီးဖါတံၢ်, ဝ့ၢ်နၤ နဂုၢ်တဘိဒီး အ့ၣ်ဒီးခိၣ်သၣ်ဃံအိၣ်အါဒၣ်လဲၣ်ဧါ. တဲဝဲအိၣ်အါဖိဒိၣ်, ဒီးလၢဝဲတဂၤဒီးတဲဝဲအ့ၣ်လၢလၢလၢဖါတံၢ်, ဒီးနကဆီထံတဒုပူၤပြူၤက့ၤကလာ်, နီၢ်ဆံးဆံးဒီးနၢၤဒ်န့ၣ် အမဲာ်ဒ်န့ၣ်န့ၣ်နၤ, တရီၤထီၣ်ဝဲဒၣ်အသးန့ၣ် ထီၣ်န့ၢ်ဒံးအီၤဒံး ပူၤပူၤပူၤ ဖါတံၢ်ဝဲန့ၢ်တၢ်ဧါဒီးနၤ, တဲဝဲဖိဒိၣ်, တသ့ၣ်ညါဘၣ်နီၤ တၢ်တခါဒုးအိၣ်လၢစီၤပၤစုပူၤလီၤ တဲဝဲ ဖဲဖဲန့ၣ်န့ၣ်နီၤ ပမ့ၢ်ဘၣ်တဲကဒီးဘၣ်ဃးလၢ အဝဲဒၣ်ကၠီဖိၣ်ဃဲဒီးအဝဲဒၣ်ဖါတံၢ်ခံဂၤန့ၣ်နီၤ, ဒီးကစီၤပၤန့ၣ် မၤဒုးအီၣ်ဒုးအီ သုသ့ၣ်တၢ်အီၣ်တၢ်အီလၢပှဲၤနၤတဖုန့ၣ် အီၣ်အီဒီးအဝဲဒၣ်ဖုတဂၤန့ၣ်နီၤ, ဒီးဖဲန့ၣ်န့ၣ်နီၤ မ့မ့ၢ်လၢအဝဲဒၣ်စီၤပၤဖိမုၣ်တဂၤန့ၣ် ကွၢ်ဝဲဒၣ်ဖိၣ်ဃဲန့ၣ် မၤသးဒ်သိးဒီးတၢ်အဲၣ်ဟဲနုာ်လီၤတစဲးတမှဲးဖိက့နၤဧၢနီၤ, ဒီးကွၢ်ဝဲဒၣ်ကၠီဖိၣ်ဃဲအထိၣ်ကံၢ်ဖိတဘ့ၣ်န့ၣ် ပှၤနၤတ့တၢ်ပဲလဲပဲလဲပဲလဲန့ၣ်အံၤနီၤ, ဆဲးလီၤအဲၣ်ဝဲဒၣ်အသးန့ၣ်သ့မးနၤ, ပှၤစီၤပၤဖိမုၣ်န့ၣ် ကွၢ်ဝဲဒၣ်ဖိၣ်ဃဲဘျး နာ်က့သ့ၣ်ဒုးတပာ်ဖျါ ဖျါဝဲဒၣ်တၢ်အဲၣ်လၢကၠီဖိဃဲအိၣ်ဒံးဘၣ်မး. ဒီးဖဲန့ၣ်ဒီးမ့ၢ်ဘၣ်တဲလၢဖုန့ၣ် တုၤလၢမုၢ်ဟါလီၤဒီး ပှၤယဲၢ်ဂၤန့ၣ်တီၢ်လီၤဒီးမံနီၤ, မံဝဲတုၤလၢမုၢ်ဝါထီၣ်လီၤန့ၣ်နီၤ ဘၣ်ဃးလၢပှၤဒူဖိသဝီဖိတဒူၣ်န့ၣ် ဟဲမၤဝဲပြးကလၤနၤဧၢ. ဒီးပှၤဟဲတုၤလီၤန့ၣ်နီၤ ပှၤဆ့ၣ်နီၤဝဲတဂၤ တဂၤ တဂၤ တဂၤတကၠိဖိလီၤဒီး မ့မ့ၢ်လၢအဝဲဒၣ် ကၠီဖိဃဲန့ၣ်နီၤ လဲၤအိၣ်ဒၣ်လၢတၢ်မဲာ်ညါ, မ့မ့ၢ်လၢဖါတံၢ်ခံဂၤန့ၣ်နီၤ ပာ်လီၤဝဲဒၣ်အဂုၢ်ဒီးကဆီန့ၣ်လၢတၢ်မဲာ်ညါနီၤ, သရၣ်န့ၣ် ပာ်လီၤဝဲဝံၤလီၤ မ့ၢ်လၢကၠီၤပၤဒုးကွၢ်ဝဲပှၤ တၢ်တဒူၣ်ဒုး ယမ့ၢ်ဘၣ်ဆၢတဲာ်လၢယကစၢ်ဒုး ယထံၣ်တတုၤကွၢ်တဖျါခဲလၢာ်ဘၣ်နၤတၢ်အံၤ, တမံၤတမံၤဒုးဝဲဒုး ကမၢကွၢ်လၢအဝဲ ယဝံတဒူၣ်နီၤ, တယာ်ကွၢ်န့ၢ်ဧါဒီး ကၠီၤထံကွၢ်န့ၢ်ဧါထံနၤ, မ့ၢ်မတၤတဂၤလၢအတၢ်လုၢ်တၢ်ပှ့ၤန့ၣ် ဒိၣ်ကတၢၢ်တဂၤလဲၣ်န့ၣ်, ပှၤဖဲလီၤဒုးဒီး အဝဲဒၣ်ကၠီၤပၤန့ၣ်နီၤ ကိးဃီၤဝဲဒၣ်အဝံန့ၣ်နၤ, ဝံလၢဒိၣ်ကတၢၢ်တဂၤမး ကၠီၤပၤကိး, ဒီးဖဲန့ၣ်ဝံန့ၣ်ဟဲတုၤနၤ, ဝံဟဲတုၤလီၤဒီးတဲဝဲဒီးဘၣ်လဲၣ်, ကၠီၤပၤနကိးယၤ လၢတဘျီညါအံၤ, အၢ တဲဝဲတဒံးဘၣ်ဂၤဘၣ်ဝံနီၤအံၤ, တၢ်ဖိတၢ်လံၤသၢမံၤနီၤ ဘၣ်ဃးလၢအဝဲဒၣ် တၤဃီၤနၢၤ ဒီးတၤဃီၤခိၣ်သၣ်ဃံန့ၣ်နီၤ, ပှၤကွၢ်ဒုးကွၢ်ဂ့ၤနၤ ဒီးကွၢ်ကဒီးလၢဂုၢ်တဘိန့ၣ်ဒီး အတၢ်န့ၣ်ဒီးလီၤဆီဒီးကွၢ်ဂ့ၤထီၣ်က့နၤ, အ့ ဒီးဂုၢ်တဘိခိၣ်သၣ်ဃံဒီးအိၣ်ဒီးနွံဖျၢၣ်ကဒီး, ဒီးကွၢ်ကဒီးလၢကဆီထံတဒုန့ၣ်ဒီး ပၢနၤနီၢ်ဆံးဆံးဒီး အမဲာ်ခံဘိန့ၣ် ပှၤဖးဒိၣ်ညါ ဒီးအဃိန့ၣ်ဒီး ဘၣ်ဃးလၢယၤဒုးကွၢ်ဒုးကွၢ်ဂ့ၤသၢမံၤဒဲးလီၤ. အဃိဒီးလၢအလုၢ်အပှ့ၤသဲးအနံၣ်အလါသဲးနီၤ, အဝဲဒၣ်န့ၣ်မ့ၢ်ပှဲၤနံၣ်ပှဲၤလါမ့ၢ်ကြၢးမ့ၢ်ဂ့ၤဖဲလဲၣ်ဒုဖဲလဲၣ်ဒုဟီဒုဒီး အဝဲန့ၣ်ယတယာ်တဘၣ်ဘၣ် တဲဝဲဝံ, အဃိနကွၢ်ထံကွၢ်ကၠီၤန့ၢ်ကွၢ်ထံဒီးနဒွးကွၢ်န့ၢ်အထံဧါနၤ. ဖဲလီၤဒီးဘၣ်ဃးလၢအဝဲဒၣ် ဝံန့ၣ်နီၤ လဲၤကွၢ်ဆိဝဲဒၣ်လၢဂုၢ်တဘိနၤဧၢ, တုၤမ့ၢ်ဝံလဲၤကွၢ်ဝဲဒၣ်ဂုၢ်တဘိလီၤန့ၣ်နီၤ ဘၣ်ဃးလၢဝံန့ၣ် ပှၤကွၢ်ဒၣ် ဂုၢ်တဘိအံၤန့ၣ်နီၤ ကဲဝဲဒၣ်ဂုၢ်တဘိလီၤ. နာ်က့သ့ၣ်န့ၣ် အခိၣ်သၣ်ဃံန့ၣ်အိၣ်ဝဲဒၣ်နွံဖျၢၣ်, ဒီးဖဲလီၤနီၤ ဝံန့ၣ်ကွၢ်ဝဲယိယိယဲၢ်န့ၣ် ပှၤတယာ်ဝဲတဘၣ်ဒံးဘၣ်နၤ. ဖဲလီၤဘၣ်ဃးလၢကၠီၤပၤန့ၣ်တဲဝဲဖဲလဲၣ်ဝံ, ဒီးနကွၢ်မၤသးအံၤလဲၣ် နဂုၢ်တဘိအံၤ တဲဝဲကၠီၤပၤ တမံၤတမံၤဒီးဂုၢ်တဘိဒီး ဟဲကျဲဖဲလဲၣ်တတီၤ ဖဲလဲၣ်တတီၤလဲၣ်ဟီဒုဒီး ကဒွးကွၢ်စါထံဧါနၤ. ဖဲလီၤဒီးဘၣ်ဃးလၢဝံနီၤ ဖီၣ်လီၤဝဲဒၣ်ဂုၢ်တဘိနၤဧၢ, အဝဲဖီၣ်လီၤဝဲဒၣ်ဂုၢ်တဘိန့ၣ်ဝံၤလီၤန့ၣ်နီၤ ဝံန့ၣ်ပှၤဒွးတဒွး ဒွးတဒွး ဒွးဒွးဒွးဝဲတတီၤလီၤဒီး ပှၤတၢ်စံးဆၢဒုးဟဲထီၣ်လံနၤ. ဟဲထီၣ်န့ၣ်န့ၣ်နၤ ဘၣ်ဃးလၢဂုၢ်တဘိအံၤန့ၣ် ကဲဝဲဒၣ်ပှၤလဲၤထံၣ်န့ၢ်အီၤတဂၤန့ၣ်နီၤ ထံၣ်န့ၢ်ဝဲဒၣ်လၢအသံလံ ဂုၢ်တဘိအံၤန့ၣ်နီၤ. ခီဖျိလၢဂုၢ်တဘိန့ၣ် အသံအဃိန့ၣ် ပှၤဝံန့ၣ်တယာ်ဝဲ အလုၢ်အပှ့ၤဒုးတဒိၣ်ထဲန့ၣ်တၢ်ဘၣ်, တမံၤဂ့ၤတမံၤဒုး ကဘၣ်တဲဘၣ်ကၠီၤပၤလီၤနီၤ. ပှၤဖဲလီၤဒီးအဝဲဒၣ် ဝံန့ၣ်ကၠီထီၣ်မဲာ်နၤ, ဝံကၠီထီၣ်မဲာ်လီၤန့ၣ် နၤဘၣ်ဃးလၢ အဝဲဒၣ်ကၠီၤပၤန့ၣ်တဲဝဲဒီးဖဲလဲၣ်နၤဝံ, နတၢ်န့ၣ်တၢ်စံးဆၢထီၣ်ယလဲၣ်. ဘၣ်ဃးလၢ ဝံအီၤဒီးတဲဝဲကၠီၤပၤဧၢနီၤ, ဂုၢ်တဘိဒီး ပှၤနီၢ်ကွၢ်ဒုးလီၤတိၢ်လီၤဆီဒုးဂ့ၤမးနီၤ. နာ်က့သ့ၣ်ဒီးဘၣ်ဃးလၢအဝဲဒၣ်ဖါတံၢ်တဂၤန့ၣ် တမ့ၢ်လၢအဝဲဒၣ်လဲၤခးန့ၢ်လဲၤမၤန့ၢ်ဝဲဘၣ်, ကဲဝဲဒၣ်လဲၤထံၣ်န့ၢ်ဝဲဒၣ်လီၤနီၤ, ဂုၢ်တဘိလဲၤထံၣ်န့ၢ်ဝဲဒၣ်လၢအတၢ်သံလံလီၤ. အိ, ကဲကဲန့ၣ်ခီဧါ, ပှၤဖဲဖဲလီၤဒီးဘၣ်ဃးလၢအဝဲဒၣ်ကၠီၤပၤန့ၣ်တဲဝဲကဲ, ဝံ, ဒီးမ့မ့ၢ်ကဲကဲန့ၣ်ဟီဒုဒီး လဲၤဒွးကဒီးလၢကဆီထံဒုဒုန့ၣ်ဒီး, ဒီး ဖဲလီၤဒီးပှၤဝံန့ၣ်လဲၤနီၤနၤ, ဝံလဲၤတုၤလီၤန့ၣ်နီၤ ဝံဖီၣ်လီၤဝဲဒၣ်ကဆီထံတဒုန့ၣ်ဃဲကျါ, ဝံဖီၣ်လီၤဝဲတကၠိဖိလီၤန့ၣ်နီၤ, ပှၤတုၤမ့ၢ်လၢဝံဒွးဝဲတၢ်စံးဆၢဟဲထီၣ်လီၤဒီး ဝံန့ၣ်ကၠီထီၣ်ကဒီးမဲာ်နၤဧၢ. ဝံကၠီထီၣ်မဲာ်လီၤန့ၣ်နီၤ ဘၣ်ဃးလၢကၠီၤပၤန့ၣ်တဲဝဲဖဲလဲၣ်နၤ ဝံန့ၣ်ဒွးကွၢ်, ဘၣ်ဃးလၢ ဝဲဒၣ်ကဆီထံဒုအဂ့ၢ်အကျိၤန့ၣ် ဝံတဲအီၤကဲနီၤ, တၢ်ကၠီၤပၤဧၢ, ဘၣ်ဃးလၢကဆီထံတဒုန့ၣ်နီၤ, ကဲဝဲဒၣ်ကဆီထံတဒုလၢအအၢအသီလီၤ ကဆီထံဒု, ဒီးဘၣ်ဃးလၢဖါတံၢ်တဂၤန့ၣ် လဲၤထံၣ်န့ၢ်အီၤန့ၣ်ဒုး ထံၣ်န့ၢ်အီၤလၢအသံယံာ်လီၤ ကဆီထံဒု, နီၤ မ့ၢ်ဘၣ်ကွၢ်လၢကဆီထံတဒု အဝဲဒၣ်အပိာ်အပၢ်ဒုးပှၤ ဂ့ၤဒုးဂ့ၤကၠီကဒီးလီၤ တဲဝဲ ကၠီၤပၤဧၢ, နာ်က့သ့ၣ်န့ၣ်လၢအဝဲဒၣ်အိၣ်မူအခါန့ၣ်နီၤ ကဲဝဲဒၣ်ကဆီထံတဒုလၢ အအၢအသီနီၤ မၤဆူးမၤဆါပှၤကူပှၤကညီတဲဝဲ, အဃိန့ၣ် အလုၢ်အပှ့ၤဒုးဒိၣ်ကၠီဒီးလီၤ ကဆီထံဒု ဖဲလီၤဘၣ်ဃးလၢ ကၠီၤပၤန့ၣ်တဲဝဲဒီးတမ့ၢ်ဘၣ်, ဝံတမံၤတမံၤဒီး အိၣ်ဒံးဘၣ်ဃးလၢအဝဲဒၣ် ဖိဒိၣ်ဖိၣ်ဃဲအတၤဃီတဒုန့ၣ်အနၢၤဒံးနီၤ တမံၤတမံၤဒီးလဲၤဒွးကွၢ်စါထံနၤ, နၤ ဖဲလီၤဒီးဝံန့ၣ်နၤ ပှၤလၢကွၢ်လီၤဝဲဒၣ် ကၠီဖီၣ်ဃဲအတၤဃီခိၣ်သၣ်ဃံအနၢၤတဒူၣ်န့ၣ်ထံၣ်ဃီန့ၣ် ပှၤဝံန့ၣ်ဖၢမးဒီး ဝံန့ၣ်ဘိကသုးလီၢ်ခံအီၤ, ဖဲန့ၣ်လီၤဒီးဘၣ်ဃးလၢကစီၤပၤန့ၣ်တဲဝဲဒီးဖၢလီၤဝံ, ဒီးတၢ်န့ၣ်ဘၣ်လီၤ. တဲဝဲတဘၣ်နီတမံၤဘၣ်နၤ, ပှၤဘၣ်ဃးလၢအဝဲဒၣ်တၤဃီခိၣ်သၣ်ဃံတၤဃီနၢၤတခါန့ၣ်နီၤ ဝံကွၢ်လီၤဝဲဘျးန့ၣ် ဝံသ့ၣ်ညါလီၤ. ဖဲလီၤဒီးဘၣ်ဃးလၢကစီၤပၤန့ၣ်တဲဝဲဖၢလီၤဝံ, ဒီးနဒွးကွၢ်စါထံၣ်ဒီး ဖဲလီၤဒီးဝံန့ၣ်တဲအီၤတလိၣ်ဒွးလၢၤဘၣ် စီၤပၤဧၢနီၤ, ဘၣ်ဃးလၢအဝဲဒၣ် တၤဃီတဒုခိၣ်သၣ်ဃံဒီးအနၢၤန့ၣ်နီၤ ယကွၢ်န့ၣ်ယသ့ၣ်ညါလီၤ တဲဝဲ. ဒီးတဲဝဲဝံဒီးနမ့ၢ်သ့ၣ်ညါအီၤဒုဒီးနတဲပၠးဒ်လၢနီၤ. တဲဝဲဒၣ်ဘၣ်ဃးလၢ တၤဃီတဒုန့ၣ်နီၤ, မိၤဆိန့ၣ်လၢအကယၤလၢအကယၤနီၤ လၢယဖုကၠိယဖုကၠိန့ၣ် တဲဝဲ ပှၤလူၤဃုခးဝဲန့ၣ်န့ၣ်နီၤ အဂၤဘၣ်အဂၤန့ၣ် ပှၤလူၤဃုခးဝဲဒၣ်တန့ၢ်နီတဂၤဘၣ် ဘၣ်ဃးလၢတၤဃီတဒုန့ၣ်နီၤ, ပှၤလီၤကီဝဲဒၣ်မိၤဆိထံၣ်န့ၣ်နီၤ မိၤဆိလူၤဝဲဒၣ်လၢအဆံလၢအကယၤ, မိၤဆိလူၤဝဲတန့ၢ်ဘၣ် တဲဝဲ. ဒီးမ့မ့ၢ်လၢအဝဲဒၣ်အံၤ တဲလၢဖိဒိၣ်ဖိၣ်ဃဲဒၣ်ဒီး ဘၣ်ဒီးဒုး အတၢ်ဘူၣ်တၢ်ကၢ်ဂ့ၤဧါဒီးနီၤ လဲၤခးန့ၢ်ဝဲဒၣ်လၢတၤဃီတဒုန့ၣ် ဒီးတမံၤတမံၤဒီးကဲ စီၤပၤနီၤ နသံကွၢ်သံဒိးအီၤဒီးနီၤ မ့ၢ်လဲၤခးဝဲကဲလဲၣ်ကဲလဲၣ် လဲၤမၤန့ၢ်ဝဲကဲလဲၣ်ကဲလဲၣ်န့ၣ် ဒီး ဖဲလီၤဒီးဘၣ်ဃးလၢအဝဲဒၣ် စီၤပၤန့ၣ်န့ၣ်နီၤ တဲဝဲကဲဖိဒိၣ်ဖိၣ်ဃဲနီၤ ဘၣ်ဃးလၢအဝဲဒၣ် နတၤဃီတဒုဒီးနလဲၤမၤန့ၢ်အီၤကဲလဲၣ်န့ၣ် နတဲပၠးကွၢ်နီတစဲးဖိတမှဲးဖိမးနၤ. ဖဲလီၤဒီးဘၣ်ဃးလၢ ကၠီဖိၣ်ဃဲန့ၣ် တဲဝဲတဒံးဘၣ်ဂၤဘၣ် စီၤပၤဧၢ, ဘၣ်ဃးလၢအဝဲဒၣ်တၤဃီတဒုန့ၣ်နီၤ အိၣ်တဘျီန့ၣ်ဒီး ယလဲၤအိၣ်ခိးဘၣ်ဃးလၢစုၣ်သၣ်န့ၣ်နီၤ အဝဲဟဲလီၤ. အဟဲန့ၣ်ဒီး ယကွၢ်ဒုးအလီၤတိၢ်လီၤဆီဒုးလီၤတိၢ်လီၤဆီနၤ, သနာ်က့သ့ၣ်န့ၣ်န့ၣ်နီၤ လၢယၤတဂၤအီၤန့ၣ် ယကခးဒီးယတခးန့ၣ် ယဆၢတဲာ်အီၤတကၠိဖိက့နီၤ ယဆိကမိၣ်လၢပှၢ်ကစၢ်တၢ် သနာ်က့သ့ၣ်န့ၣ်န့ၣ်နီၤ ဘၣ်ဃးလၢတၤဃီတဒုအီၤဒုဒီး ယကွၢ်ဒီး ဒီးအပိာ်အပၢ်ဒီးဂ့ၤဘၣ်ဂ့ၤကဲက့လီၤ. အဃိန့ၣ် တမံၤတမံၤဒီး အဝဲန့ၣ် ယဆၢတဲာ်လီၤယသးလၢ ယကခးလီၤဒီးယခးန့ၣ် တဲဝဲ. ဖါတံၢ်စီၤပၤဧၢနီၤ ယခးဘၣ်အီၤဒီးညီညီလီၤ ယခးအီၤတထံၣ်ဒီးအဝဲသံလီၤ. စီၤပၤတဲကျးလီၤခိၣ်ကျဲ ကျဲကျဲကျဲ တဲဝဲဘၣ်ဒီးဒုးဖိဒိၣ်နီၤ, တၤဃီတဒု ဘၣ်ဒီးအမုၢ်နံၤမုၢ်သီဒုးအိၣ်လၢနစုပူၤလီၤ တဲဝဲဖိဒိၣ်ဖိၣ်ဃဲ. ပှၢ်ဖဲလီၤန့ၣ်နီၤ ဘၣ်ဃးလၢစီၤပၤန့ၣ်တဲဝဲကဲဝံဒီး တၤဃီခိၣ်သၣ်ဃံဒီးအနၢၤတဖျၢၣ်န့ၣ်နီၤ မ့ၢ်အထံးအတၢ်ဒီးမနုၤဒ်လဲၣ်နၤ နတဲပၠးဝဲထံၣ်. ပှၢ်အံၤနၤ ဝံန့ၣ်တဲပၠးဝဲတဘၣ်ဘၣ်နၤ တဲဝဲစီၤပၤဧၢနီၤ, ဘၣ်ဃးလၢနတၤဃီခိၣ်သၣ်ဃံတၤဃီနၢၤတခါဒုး ပှၤယဟ့ၣ်စၢၤနၤတဘၣ်ဘၣ် နၤလၢခူလၢဝ့ၢ်ဧါနီၤ လၢထံလၢကီၢ်ဧါဒုး ဘၣ်သ့ၣ်သ့ၣ်န့ၣ် ကတၢၢ်လၢန့ၣ်ညါ တဲဝဲ. ဝ့ၢ် စီၤပၤကၠီၣ်သးနၤဧၢ, တၤဃီဒီး ခိၣ်သၣ်ဃံဖျၢၣ်ဒီးအနၢၤဒီး အဝဲဒၣ်န့ၣ် ထံးတၢ်ညီလၢခူလၢဝ့ၢ်ဒုး အအါဝဲဒုး မၤဘၣ်လီၤဝဲလဲၣ်နၤ. ဖဲလီၤဒီးစီၤပၤန့ၣ်နီၤ ကွၢ်လီၤဝဲဒၣ်တၢ်လၢ ခ့ပာ်ပျဲၢ်အဘီအိၣ်လီၤဒီးတဲဝဲကဲ, ခ့သ့ၣ်ပှၤသ့ၣ်ပျဲၢ်သ့ၣ်ဘီၣ်သ့ၣ်နီၤ, ပှၤဒူဖိသဝီဖိသ့ၣ်ဧၢ, ခဲခဲဒုးပှၤကညီလၢအနံၣ်တၢန့ၣ်န့ၣ် မ့ၢ်ဝဲဒၣ်အံၤ ကၠီဖိၣ်ဃဲတဂၤအံၤလီၤနီၤ. ဘၣ်ဃးလၢအတၤဃီခိၣ်သၣ်ဃံတဖျၢၣ်ဒီးအနၢၤန့ၣ်ဒုး အလုၢ်အပှ့ၤအိၣ်နီၤ, အလီၢ်အလၤအိၣ်ဂ့ၤမး အဃိန့ၣ်ဒီးအဝဲဒၣ်န့ၣ်နံၣ်တၢလီၤ. ဖဲလီၤပှၤဒူဖိသဝီဖိတဒူၣ်န့ၣ်နီၤ မ့ၢ်ဒဲကုပှီၢ်ခီၣ်နၤဧၢ, နကယၢ်ပာ်နၤ. ဖဲဖဲန့ၣ်ဒီးမ့မ့ၢ်လၢ အဝဲဒၣ်စီၤပၤန့ၣ်နီၤ ဟ့ၣ်လီၤဝဲဒၣ်ဘၣ်ဃးလၢဒ်သိးဒီး အတဲပာ်ဝဲအသိးန့ၣ်နီၤ ပှၤကညီလၢနံၣ်ခံနံၣ်သၢတဒူၣ်န့ၣ် ဟ့ၣ်လီၤဝဲဒၣ်ခိၣ်ဖးန့ၣ် တဂၤတဂၤတဂၤဝံၤနီၤ. ဝံၤလီၤဒီးမ့ၢ်လၢ ကၠီဖိၣ်ဃဲန့ၣ် စီၤပၤကွၢ်လီၤဝဲဘျးဘျီဒီးတဲဝဲကဲ ဖိဒိၣ်ဖိၣ်ဃဲနီၤ ဒီးဘၣ်ဃးလၢအဝဲဒၣ်အံၤ နတၤဃီခိၣ်သၣ်ဃံတဖျၢၣ်အံၤန့ၣ်နီၤ မ့ၢ်နကဟံးအလုၢ်အပှ့ၤထဲလဲၣ်နီၤ နတဲဘၣ်ယၤထံၣ်. ပှၢ်မ့ၢ်လၢဖိၣ်ဃဲအီၤဒုန့ၣ်နီၤ အဝဲဒၣ်န့ၣ်တအဲၣ်ဒိးဟံးတၢ်လုၢ်တၢ်ပှ့ၤလၢအဂၤဂၤဘၣ်. ဒ်သိးလၢစီၤပၤတဲဝဲအသိးန့ၣ်ဒုး အဝဲအဲၣ်ဒိးဟံးဝဲဒၣ်တၢ်တခါန့ၣ်လီၤ. တဲဝဲစီၤပၤဧၢနီၤ တဒံးဘၣ်အဂၤဘၣ် ဒ်သိးဒီးနတဲပာ် ပှၤကညီလၢနံၣ်တၢတဂၤန့ၣ်နီၤ နကဟ့ၣ်အီၤလၢထူတကတံၤတစ့တကတံၤအသိးန့ၣ် အဝဲဒုးနဟ့ၣ်ယၤထူတကတံၤတစ့တကတံၤန့ၣ်သ့လီၤ တဲဝဲနီၤ. ယတဃ့နၤလၢအဂုၤလၢအဂၤဘၣ် တဲဝဲ ယမ့ၢ်န့ၢ်ဒ်သိးဒီးနတဲယၤန့ၣ်ဘၣ်လီၤ. ဒီး ဖဲလီၤဒီးဘၣ်ဃးလၢစီၤပၤန့ၣ်နီၤ တဲဝဲကဲ မိၢ်ယံမၢ်သ့ၣ်နီၤ သုက့ၤဟံးန့ၢ်ဘၣ်ဃးလၢ ထူတကတံၤတစ့တကတံၤ. ပှၤဖဲလီၤပှၤက့ၤဟံးန့ၢ်ဝဲဒၣ်ဘၣ်ဃးလၢဖိၣ်ဃဲထူတကတံၤတစ့တကတံၤန့ၣ်နီၤ. ပှၤက့ၤဟံးဝဲဝံၤလီၤဒီး ပှၤဟ့ၣ်လီၤဝဲဖိၣ်ဃဲ, ပှၤဟ့ၣ်လီၤဝဲဖိၣ်ဃဲဝံၤလီၤန့ၣ်နီၤ မ့မ့ၢ်လၢဖိၣ်ဃဲန့ၣ်ဒီး စံးဘျုးစံးဖှိၣ်ဝဲဒၣ်စီၤပၤက့ၤနီၤ. ဒီးမ့ၢ်လၢဒ်သိးဒီး တၢ်ဃီၤခိၣ်သၣ်ဃံဒီးအနၢၤတဒူၣ်န့ၣ်ဒီး ပှၤစီၤပၤဟံးဝဲခဲလၢာ်ကၠီပျီလီၤမး. ဒီးဖဲန့ၣ်န့ၣ်နီၤ ကၠီဖိၣ်ဃဲန့ၣ် အဝံထီၣ်ဝဲဒၣ်ဒီးအထူတကတံၤ ဒီးအစ့တကတံၤလီၤဒီး ပှၤထွဲထီၣ်ခီၣ်န့ၣ် က့ၤဝဲဒၣ်လၢအဒူသဝီန့ၣ်, က့ၤလၢအဒူအသဝီန့ၣ်န့ၣ်နီၤ စ့တကတံၤဒီးထူတကတံၤန့ၣ် ကၠီဖိၣ်ဃဲန့ၣ် တအဲၣ်ဒိးဟံးဝဲတဂၤဘၣ်. ကအဲၣ်ဒိးက့ၤဟ့ၣ်နီၤလီၤဝဲဒၣ်လၢ ပှၤဒူဖိသဝီဖိကိးဒ်နီၢ်ဂၤဒဲးနီၤ, တအဲၣ်ဒိးလၢပှၤဒူဖိသဝီဖိန့ၣ် ဖှီၣ်ဖှီၣ်နးနးနီတဂၤဘၣ်. အဃိန့ၣ် ကၠီဖိၣ်ဃဲန့ၣ်နီၤ က့ၤတုၤဝဲဒၣ်လၢအဒူအသဝီလီၤဒီး ဟ့ၣ်နီၤလီၤဝဲဒၣ်ဘၣ်ဃးလၢ ထူတကတံၤဒီးစ့တကတံၤနီၤ ပှၤတဂၤတစဲး တဂၤတစဲး တဂၤတစဲးနၤဧၢ, ပှၤဟ့ၣ်ဝဲဒၣ်ဒီး ကူကူလၢလၢအံၤလီၤနၤ. ဒီးတုၤမ့ၢ်လၢဟ့ၣ်ဝဲဒၣ်ကူကူလၢလၢဝံၤလီၤန့ၣ်နီၤ ပှၤဒူဖိသဝီဖိသ့ၣ်တဖၣ်န့ၣ် မၤဘၣ်လၢၤဘၣ်ဘျီန့ၣ် စံးဘျုးစံးဖှိၣ်ဝဲဒၣ်ကၠီဖိၣ်ဃဲန့ၣ်နီၤ လၢတသ့လၢတဘၣ်လၢၤဘၣ်. ဒီးတကးဒံးဘၣ်န့ၣ်နီၤ ပှၤဒူဖိသဝီဖိလၢအဂုၤလၢအဂၤ မ့ၢ်ဟဲတဲဆူးတဲဆါ ကၠီဖိၣ်ဃဲလၢနဟးဟ့ၣ်ပှၤတၢ်ထူးတၢ်တီၤန့ၣ် ဟ့ၣ်ပှၤကျိၣ်ပှၤစ့ယဲန့ၣ်န့ၣ်နီၤ နကဖီၣ်လီၤနယါလီၤ ပှၤမ့ၢ်တဲယဲန့ၣ်န့ၣ် ပှၤဒူဖိသဝီဖိလၢကၠီဖိၣ်ဃဲအကစၢ်သဝီတဒူၣ်နီၤ အါ တအဲၣ်ဝဲဘၣ်. အဝဲဒၣ်န့ၣ် အိၣ်ဃူဝဲဒၣ်လၢကၠီဖိၣ်ဃဲတကပၤလဲၤလဲၤလီၤ. ဒီးဖဲန့ၣ်န့ၣ်နီၤ မ့ၢ်ဘၣ်တဲန့ၣ် ကၠီဖိၣ်ဃဲန့ၣ်န့ၣ် တဘျီန့ၣ်န့ၣ် အိၣ်ဝဲဒၣ်တနံၤနံၤတသီသီ တနံၤနံၤတသီသီနီၤ အိၣ်ဝဲဒီးယံာ်ထီၣ်ယံာ်ထီၣ်ဒီးအထိၣ်ကံၢ်ဖိတဘ့ၣ်န့ၣ်န့ၣ်နီၤ တဲဒၣ်ဒီးလဲၢ်ထီၣ်လဲၢ်ထီၣ်နၤ တတီၤဖိလီၤဒီး ဘၣ်ဃးလၢကစီၤပၤတဂၤဃီလၢ ကၠီဖိၣ်ဃဲလဲၤပြၢဝဲဒၣ်တၢ်နံၣ်တၢအခုဝ့ၢ်တဂၤနၤ ကစီၤပၤတဂၤန့ၣ်နီၤ အိၣ်လၢလီၢ်ပစိာ်ဖီခိၣ်န့ၣ် ပှၤဆ့ၣ်နီၤဆိကမိၣ်ဝဲဒၣ်တၢ်ယါခီယါခီနၤ ဆိကမိၣ်အ့ၣ် ဒီးကၠီဖိၣ်ဃဲတဂၤဒီး က့ၤဟံးဝဲဒၣ်ယထူတကတံၤဒီးစ့တကတံၤညါဒီး အလၤလၤလၤ ဝဲဒုးဘၣ်ဃးလၢထိၣ်ကံၢ်ဖိတဘ့ၣ်န့ၣ်ဒုး ကဘၣ်ဟ့ၣ်ယၤ တဟ့ၣ်ယၤဘၣ်ဒုးတသ့ဘၣ်နၤ ပှၤစီၤပၤတဂၤဒုးဘၣ်ဒီး အဲၣ်ဒိးကူၣ်ထီၣ်တၢ်အၢလၢကၠီဖိၣ်ဃဲအဖီခိၣ်နၤဧၢ. ဒီးဖဲဖဲန့ၣ်န့ၣ်နီၤ စီၤပၤန့ၣ် တုၤမ့ၢ်လၢတၢ်ကူၣ်ထီၣ်တၢ်ဆိကမိၣ်ထီၣ်ယဲလီၤဒီး ပှၤတဲဘၣ်ဝဲဒၣ်အမိၢ်ကၠံမၣ်န့ၣ် တဲဝဲမိၢ်ကၠံမၣ်သ့ၣ်ဧၢ, ခဲခဲန့ၣ်နီၤ နဒုးလဲၤလၢကၠီဖိၣ်ဃဲအအိၣ်ဒံး, လဲၤလၢကၠီဖိၣ်ဃဲအအိၣ်ဘျီန့ၣ် လဲၤဟံးန့ၢ်အဘၣ်ဃးလၢအဝဲဒၣ်အထိၣ်ကံၢ်ဖိတဘ့ၣ်န့ၣ်နီၤ, ယလီၢ်ကီတၢ်နီၤ, အဝဲဒၣ်န့ၣ်ကဘၣ်ဟ့ၣ်ယၤလီၤ, မ့ၢ်တဟ့ၣ်ယၤဘၣ်ဒီး ယကလဲၤလၢကစၢ်လီၤ. ဒီးဖဲလီၤမိၢ်ကၠံမၣ်ယၤတဒူၣ်န့ၣ်ဒီး ပမ့ၢ်ဘၣ်တဲနီၤ, စံၣ်လီၤဘျီဒီးလဲၤဝဲဒၣ်လၢကၠီဖိၣ်ဃဲအအိၣ်န့ၣ်နီၤ, ကဲတမုၢ်တကိးသ့ၣ်နီၤ, ဘၣ်ဃးလၢအဝဲဒၣ်ကၠီဖိၣ်ဃဲဒီး ထိၣ်ကံၢ်ဖိအဂ့ၢ်အကျိၤန့ၣ် ယကပာ်ပတုာ်ဖဲဖဲတစဲးဖိနီၤ. ပှၤယတဲတၢ်တဖျၢၣ်န့ၣ်နီၤ ယကနၣ်တၢ်လၢပျၢၤဒီး ယကနၣ်သဝီလီၤ. အဃိန့ၣ် ယတဲတၢ်န့ၣ် ပှၤထးခိၣ်ယူၤထးခိၣ်ယီၢ်ဒီဒူၣ်ဒီထၢ, တမံၤတမံၤဒီး န့ၢ်ဝဲဒၣ် 57 မံးနံးလံ. အဃိန့ၣ် ယကပာ်ပတုာ်ဖဲတစဲးဖိနီၤ, ယကက့ၤကနၣ်လီၤတံၢ်န့ၢ်က့ၤသုမးနီၤ. လၢအဝဲဒၣ်ခံကူတကူန့ၣ်ဒုးကတၢၢ်လီၤ, တမံၤတမံၤယကတဲန့ၢ်သုတုၤလၢကတၢၢ်လီၤ. ခံကူတကူန့ၣ် အိၣ်ဒံးဖးထီဘိဒံးနီၤ. ကဲ တမံၤတမံၤဒီး ယတဲတၢ်လီၤတိၢ်လီၤတဲာ် ကမူၤကမၣ်မ့ၢ်အိၣ်ဟီ ဝံသးစူၤနၢ်ပၢၢ်ဘၣ်က့ၤ. ကဲ ပကထံၣ်တိၢ်နီၣ်ကဒါလိာ်သးလၢ ခဲမုၢ်ဆ့ၣ်ဟါမး, မ်သုကမၤန့ၢ်အီၣ်က့ၤ ပူၤဒုၣ်ပူၤဒါ, မ်ယွၤကဆိၣ်ဂ့ၤဘၣ်သုကိးဒံနီၢ်ဂၤဒဲးတက့ၢ်. တၢ်ဘျုးလီၤ.